မ့ၢ်ကၠီမုၢ်ကီၢ် ယလဲၤဃီၤလၢတၢ်ဃၢၤထံးတကဲး ယတနၢ်ဟူ တၢ်န့ၣ် တၢ်န့ၣ် အိၣ်ထီၣ်န့ၢ်ဝဲတၢ်ဘၣ်ဝဲနီၤ. Okay, okay. ယဟဲက့ၤဃီၤလၢယလီၢ်စဲးဝံသးစူၤမုၢ်ကီၢ် ယလဲၤဃီၤဘၣ်လၢ ယဖိခွါကိးအံၤ မ့ၢ် ပဘါထုကဖၣ်, ပမုၢ်ကစၢ်ယွၤ, ဘၣ်စီဆှံကစၢ်ယွၤဧၢ, လၢတၢ်ခဲလၢာ်ပူၤန့ၣ် ပစံးဘျုးက့ၤနၤလီၤ. နဆှၢခီဖျိပတၢ်အိၣ်မူတနံၤဒီးတနံၤ, ပလဲၤခီဖျိဘၣ်လၢနဘျုးနဖှိၣ်နတၢ်ဆိၣ်ဂ့ၤအဃိဒီးတၢ်ဘျုးဒိၣ်မးလီၤ. လၢဆၢကတီၢ်ဒီးနၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပအိၣ်ဘၣ်လၢနခီၣ်ထံးမဲာ်ညါလၢပကမၤလိသကိးနကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးပကွဲမုာ်ကစၢ်သးဘိလၢကဟဲလီၤအိၣ်ဒီးပှၤ, နကလုၢ်ကထါတၢ်မ့ၢ်တၢ်တီခီဖျိလၢပကနၢ်ဟူဘၣ်အီၤ, နခ့နပှၤလၢကလုၢ်အီၣ်လုၢ်အီပှၤ, ကသိၣ်လိဒီးဒုးနၢ်ပၢၢ်ပှၤခီဖျိနကလုၢ်ကထါ, နသးစီဆှံ ကဒုးကူၣ်သ့ဖးဘၣ်အီၤ, ဒီးယနာ်စၢဃဲၤလၢ ကကဲထီၣ်သးတၢ်ဂံၢ်တၢ်ဘါလၢပဂီၢ်ကိးဒံးနီၢ်ဂၤဒဲးကသ့ၣ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. လၢပတၢ်မၤလိသကိးနကလုၢ်ကထါတဘျီညါအံၤ, နမ့ၢ်ထံၣ်ဘၣ်မုၣ်ကီၤလံၢ်တၢ်လ့ပစီတၢ်တီမၤတံာ်တာ် တၢ်သူၣ်ဒံဝံၤသးဒံဝီၤ, တၢ်ဆိကမိၣ်ဆိကမးအၢသီသ့ၣ်တဖၣ်အိၣ်လၢပသူၣ်ကံၢ်သးလဲဒီးဝံသးစူၤနီၣ်ထီၣ်ထီၣ်ဝဲခဲလၢာ်ခဲဆ့, မၤပှဲၤက့ၤပသးဒီးနသးစီဆှံကိးဒံးနီၢ်ဂၤဒဲးတက့ၢ်. လၢခရံာ်မံၤပဃ့နၤလီၤ တၢ်ပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးလီၤ. ဖဲလီၤတၢ်ဆၢကတီၢ်လၢပၢ်သးဒိၣ်ဖိထူစုပူၤနီၤ. ဂီၤလၢအဂ့ၤ, ဟါလၢအဂ့ၤလီၤမး. မ့ၢ် ဟါလၢအဂ့ၤ. စံးဘျုးကစၢ်ယွၤလၢတၢ်ခဲလၢာ်လီၤ. စံးဘျုးကစၢ်ယွၤ, ပမ့ၢ်သံပှၤလဲၣ်, ပနီၢ်ကသံပှၤသံပှၤလီၤ, တၢ်မၤအိၣ်ဧါ, တၢ်မၤတအိၣ်ဘၣ်. တၢ်မၤအိၣ်ဂ့ၤဧါ, တၢ်မၤအါန့ၣ်ဂ့ၤဧါ, ယသံကွၢ်လီၤက့ၤယသး. တၢ်မၤန့ၣ်, တၢ်မၤအိၣ်န့ၣ်ဂ့ၤလီၤ, တၢ်မၤအါန့ၣ်တဂ့ၤဘၣ်. လဲၤဖဲမၤကတၢ်က, တၢ်တနွံညါအံၤန့ၣ်နီၤ, ပှၤသံပီၣ်လီၤသးခံတဂၤဝံၤတဂၤတဂၤတဂၤ တုၤဒၣ်လဲာ်ခိၣ် bus တလၢဘၣ်. လၢမၤက, လၢန့ၣ်တနၤန့ၣ် ပှၤဆဲးဖိမုၢ်နၤခီ, ဖးဖီမုၢ်လၢ 12 နၣ်ရံၣ် အိၣ်လၢဖဲန့ၣ်, တဲဝဲဒၣ် အဲၣ်ဒိးဟဲက့ၤပှၤစီၤပၤစိၤတဂၤ လၢနသရိာ်ပူၤ, တူၢ်လိာ်ကသ့ဧါ. တဲတူၢ်လိာ်သ့ ဒီးဟဲက့ၤစီၤ, ဒီးဝံၤဒီးဟဲက့ၤ, ဟဲက့ၤစီၤ, ဒီးဝံၤဒီး ယပာ်လီၤသး ဖဲမုၢ်ဆ့ၣ်ဂီၤခီန့ၣ် ယကဘၣ်လဲၤဘါယွၤလၢ ဝံယကဲနၤဧၢ, ဘၣ်လဲၤဘါယွၤလၢသရၣ်မုၣ်တီၢ်လုၢ်လုၢ်, အဝဲန့ၣ်န့ၣ် ယကလဲၤ 9 နၣ်ရံၣ်, ဒီးလၢမုၢ်နၤခီန့ၣ်န့ၣ် တၢ်ဂ့ၢ်ဟဲပၢၢ်လီၤဒီး ယတူၢ်လိာ်, တူၢ်လိာ်လဲၤကျဲကျဲကျဲဒီးလၢမုၢ်နၤခီတၢ်သုတၢ်ကျဲၤဂီၤခီ, ယဂုၤလီၤကါခံလၢ 8 နၣ်ရံၣ် ယသးကလဲၤဘါဆိယွၤ, ဂုၤလီၤကါခံဒီးပှၤဆၢကတီၢ်ဖိ, လၢတၢ်မၢလီၤန့ၣ်န့ၣ် အဖုတဂၤ, အဖုလၢအပူၤကွံာ်ထီၣ်တၢ်ဆါဒီးတဲာ်အခီၣ်တဂၤန့ၣ် ဟဲသံလံ, သံလံဒီး ယလဲၤဘါယွၤဖဲန့ၣ် တလဲၤဘါဘၣ်ယွၤလၢၤဘၣ်, အိၣ်ဒၣ် လဲၤကျဲ လဲၤဘူးထူဘါယွၤဖဲန့ၣ် တချုး လဲၤထံၣ်လိာ်သးလၢသုးက့ ထံၣ်ဖိဃီဖိဒီးဝံၤဒီးယဟဲက့ၤလီၤ, လဲၤဆူတၢ်မၢလီၤ. အဃိဒီးတၢ်လၢယအဲၣ်ဒိးတဲ တဘျီတဘျီန့ၣ်န့ၣ် ပတၢ်ဖံးတၢ်မၤအါကစီၣ်, တၢ်ဖံးတၢ်မၤအါကစီၣ်, မ့ၢ်အါဒီးလဲၤတဂ့ၤ, ဒီးအဃိဒီး ယဲလၢယပာ်လီၤယမီထိၣ်တခါ ပှၤမ့ၢ်မၤတၢ် 1 နၣ်ရံၣ် ယကမၤ 3 နၣ်ရံၣ်ဒီး မ့ၢ်ယတဲဒၣ်အဝဲန့ၣ် ပှၤကညီကအီၣ်ဘၣ်ထးခိၣ်အတၢ်သးလၢၤဘၣ်, တၢ်မၤပှဲၤပှဲၤ တုၤယဒီပုၢ်ဝဲၢ်မံဆဲးယၤဖိမ့ၢ်ဂ့ၤ တၢ်အိၣ်ဖှိၣ်ဖိသ့ၣ်မံဆဲး, ဆဲးနါစိၤသရၣ်ဖိတဂ့ၤနီၤ အတၢ်မၤတချုးဘၣ်နီၤ, ယဒီပုၢ်ဝဲၢ်ဆဲန့ၣ် သ့ၣ်ညါယဂ့ၢ်ကိးဂၤဒဲး, ယဘူးတံၢ်ဆွေမျိုးသ့ၣ်ညါယဂ့ၢ်ကိးဂၤဒဲး တၢ်အိၣ်ဖှိၣ်ဖိယဲန့ၣ် ပှၤတဂၤတဂၤတဂၤန့ၣ် တုၤလၢကဝီၤ တုၤလၢကီၢ် ပှၤတဂၤတဂၤအီၤ, အဃိဒီး ပှၤသ့ၣ်ညါလၢပတၢ်မၤအါ, အဃိဒီးတၢ်မၤအါထဲလဲၣ်ထဲလဲၣ်န့ၣ် လၢအအါဖီခိၣ်န့ၣ် အဂ့ၤအိၣ်ထဲလဲၣ်, လၢအအါဖီခိၣ်န့ၣ် အဂ့ၤအိၣ်ထဲလဲၣ်, ပှၤန့ၣ်မၤတၢ်ဂ့ၤလီၤ. မ့ၢ်ထဲန့ၣ်တဘီန့ၣ်ကိးညါန့ၣ် ပှၤတၢ်မၤအါန့ၣ်န့ၣ် အတကဲလုၢ်နီတခါဒီးအလၢ်အဝဲဘၣ်ဒိဆါအံၤဝဲန့ၣ်, ပှၤပကမၤတၢ်အါထဲလဲၣ်ထဲလဲၣ်န့ၣ် မ့ၢ်တကဲလုၢ်န့ၣ် ကဲလီၤ. အဃိဒီးယဲယကမၤ screen share မၤက့ၤယ လၢတခါန့ၣ်တအိၣ်ဘၣ်ဒီး အိၣ်လၢယဖိညါပူၤ, မ့ၢ်ဒီးလၢအဃိဒီး တနံၤညါန့ၣ် ယဆိကမိၣ် မ့ၢ်ရှဲလၢကၠီဒူၣ်န့ၣ် ကၠီဒူၣ်မၤဖဲန့ၣ်ယါဒီး ကၠီဒူၣ်တနံၤညါန့ၣ် တမီကၤ န share screen သ့ဧါ ကၠီဒူၣ်, န share screen သ့ဧါ, ယမၤတဘၣ်ဘၣ်, share တခါလၢ share တခါလၢယအိၣ်ဝဲ ယဟ့ၣ်လီၤသးသးဖုသးဖုတချုးဒီး မ့ၢ် share န့ၣ် share စ့ၢ်ကီးမး. မၤကတနွံ ပ မၤလိဘၣ်ဃးလၢ တၢ်အိၣ်ဖှိၣ်သရၣ် ပမၤလိတၢ်အိၣ်ဖှိၣ်သရၣ်အဂ့ၢ်န့ၣ် မ့ၢ်ဘၣ်တဲ, တဲတခါမ့ၢ်ဝဲဒၣ် တၢ်အိၣ်ဖှိၣ်သရၣ်သူသ့ၣ်လၤကပီၤမး, တၢ်အိၣ်ဖှိၣ်သရၣ်သူသ့ၣ်လၤကပီၤ, အခဲအံၤန့ၣ်န့ၣ် ပကဘၣ်မၤလိက့ၤ တၢ်အိၣ်ဖှိၣ်သရၣ်မူဒါ, တၢ်လၢတၢ်အိၣ်ဖှိၣ်သရၣ်တဘျီဘျီပှၤထံၣ်လၢ အတၢ်မၤတအိၣ်ဘၣ်မး, ပဒၣ်ဘါယွၤလီၤန့ၣ်, ဒ်သိးယလဲၤမၤတၢ်လၢကစၢၢ်ခိၣ်, ကစၢၢ်ခိၣ်ဖဲလၢယလၢကယၤခိၣ် ယလဲၤကွၢ်တၢ်, တၢ်အိၣ်ဖှိၣ်ဟံၣ်ဒူၣ်ဝဲဒၣ်, ယလဲၤကွၢ်တၢ်အိၣ်ဖှိၣ်ဟံၣ်ဒူၣ် 15 ယံာ်, ပတဲပကဘီသရိာ်မး ပသရိာ်ဝဲန့ၣ်န့ၣ် ပယံာ်ဘၣ်ဒီးကလီၤဃိလီၤပှီၢ်လီၤ, ပကဘၣ်ဘီသရိာ် ပကဘၣ်ဒိဝဲဒၣ်အိၣ်ခဲအံၤလီၤ. ဒီးအဝဲအၢၣ်လီၤယၤ, မ့ၢ်သရၣ် ပမ့ၢ်ဘီသရိာ် ပမ့ၢ်ဘၣ်ဒိအိၣ်ခဲဒီးကလၢာ်ထဲလဲၣ်, တဲကလၢာ်ဖျၢၣ် 8000, ဒီးအဝဲသ့ၣ်စံးဆၢယၤ မ့ၢ်လၢာ်ဖျၢၣ် 8000 န့ၣ် ပဝဲပတၢ်အိၣ်ဖှိၣ်ဖိ ပကဟံးန့ၢ်မူဒါဖျၢၣ် 3000, ဒီးသရၣ်နဲလၢတၢ်မၤတအိၣ်ဘၣ် ပဝဲပဘၣ်ထူစံာ်, နဲလၢတၢ်မၤတအိၣ်ဝဲန့ၣ် ဘၣ်ဒိ 5000, ဒီးယဲယၤတဂၤဒီးတၢ်အိၣ်ဖှိၣ်ဖိဒီဒၢ ဒီးနမ့ၢ်ဟ့ၣ်ယၤမူဒါ 5000 ယဘၣ်ဒိ 5000, ဒီးတၢ်အိၣ်ဖှိၣ်ဖိ ဒီးဒီတသဝီန့ၣ် မၤဝဲဒၣ်ဖျၢၣ် 3000, တၢ်လၢယအဲၣ်ဒိးတဲန့ၣ်, ဒီးပှၤတဘျီပှၤထံၣ်ပှၤလၢပတၢ်မၤတအိၣ်ဘၣ်, ဒီးပစံးဘျုးကစၢ်ယွၤ, ညါန့ၣ် တၢ်ထံၣ်လိာ်ကဒီးပသး, ဘၣ်ကတနွံပမၤလိဘၣ်ဃးလၢ တၢ်အိၣ်ဖှိၣ်သရၣ်သူသ့ၣ် တၢ်အိၣ်ဖှိၣ်သရၣ်ကြၢးအိၣ်ဒီးအသူသ့ၣ် မနုၤတမံၤလဲၣ်, ပမၤသကိး, ပမၤလိသကိးဒီးဝံၤ, ဒီးတနံၤညါန့ၣ်န့ၣ် ပကမၤဘၣ်လိ ဘၣ်ဃးလၢတၢ်အိၣ်ဖှိၣ်သရၣ်အမူဒါတဖၣ်, ပကဲတၢ်အိၣ်ဖှိၣ်သရၣ်တဂၤန့ၣ် ပမူပဒါအိၣ်မနုၤလဲၣ်. တုၤပမ့ၢ်သ့ၣ်ညါပမူပဒါဒီးနမၤအီၤမုာ်မးနီၤ, နမၤအီၤမုာ်ဒီးနမၤအီၤ အိၣ်လဲၤလၢအကျိၤအကွာ်လၢအကျိၤအကွာ်, တမ့ၢ်နတၢ်မၤသနာ်က့, နမ့ၢ် နတၢ်မၤတမံၤ နမ့ၢ်လဲၤဟးလူၤမၤဒီး အိၣ်ဒၣ်တၢ်ဆၢထီၣ်လၢာ်ကရီလီၤ. ဒီးဘၣ်မနုၤဒီးသးခုကစီၣ်တၢ်ဖံးတၢ်မၤ တၢ်ဒုးထီၣ်ထီထီၣ်ပသ့ အဃိဒီး တဝဲညါန့ၣ်န့ၣ် ပကလဲၤဝဲဘၣ်ဃးလၢတၢ်အိၣ်ဖှိၣ်သရၣ်မူဒါ, တၢ်အိၣ်ဖှိၣ်သရၣ်မူဒါဒီး မ့ၢ်စံးဒ်န့ၣ် တချုးလၢ special ဟဲတုၤဒံးအဆၢကတီၢ်န့ၣ် ပကတဲသကိး တၢ်ဂ့ၢ်ဂၤဘီဂၤဘီ, တၢ်အိၣ်ဖှိၣ်သရၣ်မူဒါ လၢပသ့ၣ်ညါအီၤ လၢပနၢ်ဟူ ဒီးမ့တမ့ၢ်ဘၣ်ဒီး ပမၤအီၤတ့ၢ် မ့ၢ်မနုၤတဖၣ်လဲၣ်. ကတဲစၢ်ကွၢ်တဘီခံဘီ တၢ်ကတိၤလၢညါဖိ ကြၢးမ့ၢ်မတၤတဖၣ်လဲၣ်, ကြၢးမ့ၢ်မနုၤတဖၣ်လဲၣ်. တၢ်ခဲကတဲလၢညါ ဖဲန့ၣ်ပှၤမၤတၢ်အိၣ်ဖှိၣ်သရၣ် ပှၤကဲတၢ်အိၣ်ဖှိၣ်သရၣ်ဒီး ယထံၣ်ဝဲ သရၣ်မုၣ်ယူၤဝဲ သရၣ်မုၣ်ယူၤဝဲဖီနၢ်ဟူဧါ, ပှၤလၢမၤဘူးတၢ်အိၣ်ဖှိၣ်သရၣ် ယတဲဖျါသ့နီၤ. ဝဲတဘီပူၤလီၤ, တအါဘၣ်. ယမါတဲဝဲဒၣ်ကွၢ်ထွဲတၢ်အိၣ်ဖှိၣ်ဖိ. ဘၣ်လုၢ်အီၣ်လုၢ်အီ သူလၢလၢပှဲၤပှဲၤ ဘၣ်အံးထွဲကွၢ်ထွဲအီၤ, သးခုကယာ်အီၤ, သူလၢဟါမၢ်ဘၣ်လုၢ်ဃု. လၢပှဲၤပှဲၤမး အမ့ၢ် အဃိဒီး လၢကမၤန့ၢ် special န့ၣ်ဘၣ် ဟ့ၣ်အီၤ co-host မး ဆိကမိၣ်ကန့ၢ်ဝဲဒီး ပဘၣ်ဆူလီၤန့ၣ် လၢခံ အဝဲဒၣ် မ့ၢ်စံးန့ၣ်န့ၣ် ယကတဲဖျါဝဲဒၣ်တၢ်ကတိၤလၢညါဖိတခါ တၢ်အိၣ်ဖှိၣ်သရၣ်ကဘၣ်မ့ၢ် တၢ်ကဘၣ်မၤတၢ်သးခုကစီၣ် ဘၣ်ဃးဒီးတၢ်အိၣ်ဖှိၣ်တၢ်ဖံးတၢ်မၤတဖၣ်, ဒီးအဝဲနီၢ်ကစၢ်ဒၣ်ဝဲကဘၣ်မ့ၢ်ပှၤလၢအတၢ်စူၢ်တၢ်နာ်ဂၢၢ်ကျၢၤ, တကဒံကဒါဘၣ်, ကဲထီၣ်ဒိဂ့ၤတဲာ်ဘၣ်လၢတၢ်ခဲလၢာ်အဖီခိၣ်, ကဘၣ်မ့ၢ်ပှၤတဂၤလၢအပာ်စီဆှံအသးကိးမုၢ်နံၤဒဲး လၢတၢ်မၤအဂီၢ်ဒီးဃ့ယွၤနဲၣ်အီၤ ကျဲလၢတနံၤဘၣ်တနံၤအတၢ်ဖံးတၢ်မၤအပူၤ, ဒီးကဘၣ်သ့ၣ်ညါလီၤက့ၤအသး, ဒီးပာ်စီဆှံအသးလၢတၢ်ဟ့ၣ်, ကဘၣ်သ့ၣ်ညါလီၤအသး လၢသးစီဆှံအတၢ်ဟ့ၣ် လၢဟ့ၣ်လီၤအီၤလၢတၢ်မၤန့ၣ် ကဘၣ်ပၢၤဃာ်ဝဲဒီး ကဘၣ်မ့ၢ်ပှၤလၢ တၢ်ပာ်တၢ်ကမၣ်လၢအလီၢ်တအိၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဒၣ် တၢ်ဖိသရၣ်တဂၤ လၢ ဘၣ်ပာ်လုၢ်ပာ်ပှ့ၤအတၢ်ဖံးတၢ်မၤ, ဒီးကစၢ်ယွၤအိၣ်ဒီး တၢ်လၢတၢ်မၤတခါတခါန့ၣ်အိၣ်ဒီးတၢ်ဟ့ၣ်, ဒီးပှၤမ့ၢ်ကဲ ပှၤသုးဖိန့ၣ် ကဘၣ်ကြၢးအိၣ်ဒီးစုကဝဲၤမနုၤလဲၣ်, ကဘၣ်အိၣ်ဒီး တၢ်မနုၤမနုၤန့ၣ်အအိၣ်လီၤ. ဒီးတၢ်ဖိသရၣ်ပှၤမၤတၢ်သးခုကစီၣ်သ့ၣ်တဖၣ်စံးမၤက့န့ၣ် ကစၢ်ယွၤကျဲၤအီၤလီၤ. ကစၢ်ယွၤကျဲၤအီၤလီၤ. အဝဲန့ၣ် လူၤကၣ်အဆၢဒိၣ် 10, ပဖးလူၤကၣ်အဆၢဒိၣ် 10 အဆၢဖိ 1. လူၤကၣ်အဆၢဒိၣ် 10 ဒီးအဆၢဖိ 1, အဝဲပာ်ဖျါတၢ်ဂ့ၢ်မနုၤလဲၣ်န့ၣ်, တၢ်န့ၣ်တဖၣ်လီၢ်ခံဒီး ကစၢ်ပာ်လီၤစ့ၢ်ကီးပှၤအဂၤ 70 ဂၤ, ဒီးမၢအလဲၤခံဂၤတပူၤခံဂၤတပူၤ, လၢအမဲာ်ညါဆူကယဲၢ်ခုကယဲၢ်ဝ့ၢ်, ဒီးကယဲၢ်အလီၢ်လၢအကစၢ်ဒၣ်ဝဲကလဲၤန့ၣ်လီၤ. အဝဲန့ၣ်ကစၢ်ယွၤအတၢ်မၢပှၤ, ကစၢ်ယွၤအတၢ်ဆှၢပှၤ, ဒီး အဝဲမ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤ, ပဘၣ်ပာ်လုၢ်ပာ်ပှ့ၤအီၤ, ပဘၣ်ပာ်လုၢ်ပာ်ပှ့ၤအီၤ, ပဘၣ်မၤအီၤ. ဘၣ်မနုၤမ့ၢ်ကယသံကွၢ် အ့ဘ့န့စၢ်တၢ်အိၣ်ဖှိၣ်န့ၣ် အိၣ်ပှဲၤနံၤလံလဲၣ်, ယသံကွၢ်န့ၣ် တမ့ၢ်တၢ်မူဘၣ်. ဒ်သိးပအိၣ်လၢထံလီၢ်ကီၢ်ပူၤတၢ်အိၣ်ဖှိၣ်တနီၤနီၤန့ၣ် အိၣ်လၢအနံၤလၢအကယၤ, အနံၤလၢအကယၤ, အဝဲဒီးမၤအ jubilee တဘျီဝံၤတဘျီ, ဒီးဝံၤဒီးလၢတၢ်သးခုကစီၣ်တၢ်ဖံးတၢ်မၤန့ၣ် အတအိၣ်ဘၣ် အိၣ်ဒံးဘၣ်. တမၤဘၣ်ဒံး, တၢ်သးခုကစီၣ်တၢ်မၤတအိၣ်နီတခါခါဒံးဘၣ် အအိၣ်ဝဲ. တနီၤနီၤကဘၣ်မၤဒ်လဲၣ်ဒီး အတသ့ၣ်ညါဘၣ်အိၣ်ဝဲ. အဃိဒီးတနီၤနီၤစ့ၢ်ကီးန့ၣ်န့ၣ် တၢ်သးခုကစီၣ်တၢ်မၤအတလိၣ်ဘၣ်န့ၣ် အအိၣ်ဝဲ. ဆူညါတခါန့ၣ်န့ၣ် လံာ်မၤတၢ် 34 အဝဲပာ်ဖျါထီၣ်တၢ်ဂ့ၢ် ဘၣ်ဃးဒီး, ဒီးသုသမၢတၢ်စီတၢ်ဆှံ ဒီးတၢ်တီတၢ်လိၤတဂၤန့ၣ်, ဒီးသုဃ့လၢတၢ်ကဟ့ၣ်သုလၢပှၤမၤသံပှၤကညီတဂၤလီၤ. အဃိဒီးကစၢ်ယွၤဟ့ၣ်ပှၤသးအတၢ်ဟ့ၣ်တဖၣ်န့ၣ် ပကပာ်လုၢ်ပာ်ပှ့ၤအီၤ, ပကပာ်လုၢ်ပာ်ပှ့ၤအီၤ, ပကဘၣ်လဲၤအီၤ, ဒီးအဝဲန့ၣ်ဘၣ်တၢ်ဟ့ၣ်ပှၤ တဘျီတဘျီန့ၣ် ပတၢ်အိၣ်မူန့ၣ် ဝဲပမၤကစၢ်ယွၤတၢ်မၤန့ၣ် ကစၢ်ယွၤအိၣ်ဒီးအတၢ်တိာ် အိၣ်ဒီးအတၢ်ကတဲာ်ကတီၤလၢပဂီၢ်လီၤ. အဃိဒီးပကကွၢ်က့ၤဆူတၢ်အိၣ်ဖှိၣ်သရၣ်မူဒါတဖၣ်, တၢ်အိၣ်ဖှိၣ်သရၣ်အတၢ်မၤလၢအဘၣ်မၤဝဲန့ၣ် မ့ၢ်မတၤလဲၣ်. ယအဲၣ်ဒိးပာ်ဖျါတဘီဘၣ်တဘီန့ၣ်လီၤ. ပှၤလၢအကွဲးနီၣ်မ့ၢ်အိၣ်အချုးဒီးလၢကွဲးနီၣ်သ့ တၢ်အိၣ်ဖှိၣ်သရၣ်အတၢ်ဖံးတၢ်မၤလၢအမ့ၢ်တၢတခါန့ၣ်န့ၣ် မ့ၢ်ဝဲဒၣ်တၢ်စံၣ်တဲၤတဲလီၤ. တၢ်စံၣ်တဲၤတဲလီၤ. တၢ်စံၣ်တဲၤတဲလီၤန့ၣ်မ့ၢ်တၢ်အကါဒိၣ်လၢ ယွၤကလုၢ်ကထါတၢ်ဖံးတၢ်မၤလီၤ. ဒီးပအိၣ်ဒီးတၢ်အိၣ်ဖှိၣ်တၢ်မၤတၢ်မၢလီၤခဲအံၤန့ၣ်န့ၣ် တၢ်မၢလီၤခဲလၢာ် 12 တီၤ, 12 တီၤအကျါန့ၣ်န့ၣ် တၢ်မၢလီၤ, ယကွၢ်ကွၢ်က့ၤတၢ်မၢဖိ အိၣ်လၢတၢ်မၢလီၤ, လၢတၢ်လီၢ်လၢအလိၣ်ဘၣ်ဝဲဒၣ် တၢ်စံၣ်တဲၤတဲလီၤန့ၣ်အိၣ်ဝဲဒၣ် အနီၣ်ဂံၢ်နီၣ်ဖီဒူဆူၣ်မး, အနီၣ်ဂံၢ်နီၣ်ဖီပှဲၤပှဲၤ, ဟံၣ်ဒူၣ်အိၣ်ဝဲဒၣ်ဒူၣ် 60, ဒီးဟံၣ်အဒူၣ် 60 ဒီးပစးလီၤ ဒီးတၢ်အိၣ်ဖှိၣ်တဖု တၢ်မၢလီၤတတီၤန့ၣ် ပအဲၣ်ဒိးဒုးကဲလီၤလၢတၢ်အိၣ်ဖှိၣ် ယဃုသ့ၣ်ညါက့ၤဒီးယဆိကမိၣ်တဘီတဘီတဘီ, ကဒုးသ့ၣ်ညါတၢ်နီၣ်ဂံၢ်နီၣ်ဖီဒူအိၣ်ပှဲၤပှဲၤ, သနာ်က့လၢသူၣ်ဂံၢ်သးကျိၤန့ၣ်န့ၣ် မၤသးဒ်သိး တအီၣ်ဘၣ်အီဘၣ်ဒ်သိးမ့ၢ်က သရၣ်မုၣ်တဂၤပာ်ဖျါဝဲဒၣ် ကဘၣ်လုၢ်အီၣ်လုၢ်အီအသိး, ယွၤကလုၢ်ကထါ အဝဲဒၣ်တစံၣ်တဲၤတဲလီၤတၢ်ဘၣ်. ဖးမၢပှၤစံၣ်တဲၤတဲလီၤတၢ်, ပဝဲပှၤစုတဘျီ စုနုာ်တဘျီ စုနုာ်တဘျီဝံၤတလါ, ပဝဲပှၤစုနုာ်တဘျီ, အဃိဒီးတၢ်အိၣ်ဖှိၣ်သရၣ်န့ၣ် ကဘၣ်စံၣ်တဲၤတဲလီၤတၢ်, ခံမံၤတမံၤန့ၣ် ကဘၣ်သိၣ်က့ၤသီက့ၤတၢ်, ကဘၣ်သိၣ်က့ၤသီက့ၤတၢ်, လၢပယီၤကျိာ်တဲ ဆုံးမဩဝါဒ, ဘၣ်သိၣ်က့ၤသီက့ၤတၢ်, ဒီးဝံၤဒီးကဘၣ်သိၣ်လိသီလိတၢ်, နတၢ်အိၣ်ဖှိၣ်နဘၣ်သိၣ်လိ, နတသိၣ်လိ, တညီဘၣ်. နမ့ၢ်တသိၣ်လိဒီး နပှၤစူၢ်က့ၤနာ်က့ၤတၢ်န့ၣ် ကဃ့ၢ်ဆူပှၤအိၣ်လၢပှၤမၤတၢ်သိၣ်လိသီလိလီၤ. အဃိဒီးပမ့ၢ်ကွၢ်က့ၤနာ်က့ၤ ပတၢ်အိၣ်ဖှိၣ်သ့ၣ်တဖၣ်, ပဘျၢထံတၢ်အိၣ်ဖှိၣ်သ့ၣ်တဖၣ် အါဒၣ်ဒီးတက့ၢ်န့ၣ် ပှၤတသ့ပာ်လုၢ်ပာ်ပှ့ၤဝဲဒၣ်တၢ်သိၣ်လိဘၣ်မး. အဃိဒီးတၢ်ဖံးတၢ်မၤလၢဘၣ်ဃးလၢ လူမှုရေး သာရေးနာရေးဒုး ပခါဖျဲးညါ ပှၤတမှံၤကဟဲအဂၤပှဲၤဘျီပှဲၤဘျီ ကိးနွံဒဲးဟဲလၢ ပတူၢ်လိာ်ကဲပှၤ. သနာ်က့န့ၣ် တနွံတဘျီပကမၤတၢ်မၤလိန့ၣ် တထီၣ်ဘးန့ၢ်ပှၤဘၣ်. အကဲလီၤဒ်န့ၣ် ဒီးပတအဲၣ်ဒိးမၤစ့ၢ်ကီးဘၣ်. ဒီးပဖိပလံၤမ့ၢ်ထီၣ်တၢ်မၤလိလၢပှၤအိၣ်လၢ ပတအဲၣ်စ့ၢ်ကီးဘၣ်. အကဲလီၤဒ်န့ၣ် ဒီး ယတဲတဘျီတဘျီ တဲတဘျီတဘျီလၢ မနုၤလဲၣ်န့ၣ် ပဟံၣ်န့ၣ် ပ TV မ့ၢ်တအိၣ်န့ၣ် ပဖိကလဲၤကွၢ် TV လၢပှၤဟံၣ်. အဃိဒီးပဟံၣ် TV မ့ၢ်အိၣ်ဘၣ် ပဖိတလိၣ်ဟးကွၢ် TV လၢပှၤဟံၣ်ဘၣ်. ဒီးဖဲပ TV တအိၣ်ဒီးပဖိလဲၤကွၢ် TV လၢပှၤဟံၣ်တဖၣ်န့ၣ် ပဝဲပမၤဒ်လဲၣ် ပအ့ၣ်လိာ်အီၤ, ပတဲအီၤဒ်လဲၣ် ဘၣ်မနုၤလၢနဘၣ်ဟးကွၢ် TV လၢပှၤဟံၣ် ဒ်န့ၣ်. ဒီးအဝဲန့ၣ်မ့ၢ်တၢ်လၢ ပမ့ၢ်လၢအဒုးသိၣ်လိက့ၤတၢ် လၢပတၢ်အိၣ်မူပူၤ ပတၢ်အိၣ်ဖှိၣ် ကြၢးအိၣ်ဒၣ်ဝဲဒီး ပတၢ်မၤလိလံာ်စီဆှံ တၢ်သိၣ်လိသီလိလီၤ. ဒီးဝံၤဒီး လွံၢ်ဘီတဘီန့ၣ် တၢ်မၤဂၢၢ်မၤကျၢၤထီၣ်က့ၤ တၢ်အိၣ်ဖှိၣ်အတၢ်စူၢ်တၢ်နာ်, တၢ်မၤဂၢၢ်မၤကျၢၤထီၣ်က့ၤ တၢ်အိၣ်ဖှိၣ်အတၢ်စူၢ်တၢ်နာ်, တၢ်စူၢ်တၢ်နာ်မ့ၢ်တၢ်အကါဒိၣ်ကတၢၢ်လၢ တၢ်အိၣ်ဖှိၣ် လၢ ကြၢးအိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤ. ပမ့ၢ်တမၤဂၢၢ်မၤကျၢၤပတၢ်အိၣ်ဖှိၣ်အတၢ်စူၢ်တၢ်နာ်ဒ်အံၤဘၣ်ဒီး ပတၢ်အိၣ်ဖှိၣ်စ့ၢ်ကီးကဒံကဒါ နတၢ်အိၣ်ဖှိၣ်အိၣ်, နတၢ်အိၣ်ဖှိၣ်တၢ်စူၢ်တၢ်နာ်လၢ လဲၤအီၤဒ်လဲၣ်, နလဲၤအီၤလၢယွၤကလုၢ်ကထါဒ်လဲၣ်, အန့ၣ် အဝဲကဘၣ်အိၣ်. လၢယအဲၣ်ဒိးဖးထီၣ်လံာ်စီဆှံ အ့းဖ့းစူးအဆၢဒိၣ် 4 အဆၢဖိ 12 န့ၣ်, အ့းဖ့းစူး 4:12 န့ၣ်, လၢပှၤစီဆှံတဖၣ်ကလၢထီၣ်ပှဲၤထီၣ်အဂီၢ်, လၢကမၤအခ့အပှၤအတၢ်အဂီၢ်, လၢခရံာ်အနီၢ်ကထီၣ်ဝဲထီဝဲအဂီၢ်, အဝဲန့ၣ်န့ၣ် ပှၤစီဆှံ, တဲဝဲဒၣ်ပှၤစီဆှံ, ဘၣ်ဃးလၢ တၢ်အိၣ်ဖှိၣ် တၢ်မၤဂၢၢ်မၤကျၢၤ ကထီၣ်ကထီကဂၢၢ်ကကျၢၤအဂီၢ်, အဝဲန့ၣ် ဘၣ်ကတဲာ်ကတီၤဝဲလီၤ. ဒီးယဲၢ်ဘီတဘီန့ၣ်န့ၣ် မ့ၢ်တၢ်မနုၤလဲၣ်, ကဘၣ်မ့ၢ်ပှၤလၢအကြၢးဒိးန့ၢ်ဘၣ်တၢ်ယူးယီၣ်ဟံးစၢ်, ကြၢးဒိးန့ၢ်ဘၣ်တၢ်ယူးယီၣ်ဟံးစၢ်. အဃိဒီးတဘျီတဘျီန့ၣ်န့ၣ် တၢ်အိၣ်မူလၢဘၣ်ဃးလၢတၢ်ယူးယီၣ်ဟံးစၢ်, တဘျီဘျီလၢပကပာ်လုၢ်ပာ်ပှ့ၤအဂီၢ်လီၤ, ပာ်သူၣ်ပာ်သးအဂီၢ်လီၤ. တဘျီဘျီလၢ ပတပာ်သူၣ်ပာ်သး, နကွၢ်သရၣ်သမါတနီၤနီၤ အပျဲၢ်အဘီၣ်သ့အဲၣ်အီၤလီၤ. လၢမၤတလိၣ်တခါန့ၣ် တၢ်မနုၤမးလၢၤဘၣ်. အဝဲပာ်ဖျါထီၣ်, အဝဲမ့ၢ်လဲၤတုၤတၢ်လီၢ်တတီၤန့ၣ် ပှၤမ့ၢ်ထံၣ်အီၤဒီးပှၤအဲၣ်အီၤ, ပှၤသးအိၣ်အီၤ, နကွၢ်ကွၢ်ဝဲန့ၣ် နကွၢ်ပှၤသးအိၣ်အီၤဒီး ပှၤတၢ်သးအိၣ်နၤ အလီၤဆီ, အလီၤဆီလၢတၢ်မနုၤလဲၣ်န့ၣ် အဝဲ ကြၢးဒိးန့ၢ်ဘၣ်တၢ်ယူးယီၣ်ဟံးစၢ်န့ၣ်, အဝဲမၤအီၤဝဲဂ့ၤဂ့ၤဘၣ်ဘၣ်န့ၣ်, အဝဲမၤအီၤလီၤတံၢ်လီၤဆဲးန့ၣ်, အဝဲပာ်စီဆှံအသးန့ၣ်, အဝဲဟ့ၣ်လီၤအသးန့ၣ်, နကွၢ်ကွၢ်က့ၤတၢ်ဝဲန့ၣ်န့ၣ် မ့ၢ်စ့ၢ်ကီး ဒီးဝံၤဒီးပကွၢ်ကဒါက့ၤ လၢ 1 တံၤမသ့း, 1 တံၤမသ့းအဆၢဒိၣ် 5 အဆၢဖိ 17, ပှၤသူၣ်က့သးပှၢ်လၢအကွၢ်တၢ်ဂ့ၤဂ့ၤဘၣ်ဘၣ်တဖၣ်န့ၣ်, မ်ပှၤပာ်အီၤလၢပှၤဂ့ၤန့ၢ်ဘၣ်တၢ်ယူးယီၣ်ဟံးစၢ်, ဒီးလီၤဆီဒၣ်တၢ် ပှၤလၢအစံၣ်တဲၤတဲလီၤတၢ်အကလုၢ်ကထါ, ဒီးသိၣ်က့ၤသီက့ၤတၢ်တဖၣ်န့ၣ်တက့ၢ်. သရၣ်သမါဒ်တကလုာ်မး မ့ၢ်ဟဲန့ၣ်ဘၣ်, သရၣ်ဝံသးစူၤလဲၤအိၣ်သကိးယၤလၢဟံၣ်, ဒီးသရၣ်နချုးတစဲးဖိဧါ, ဝံသးစူၤဘါထုကဖၣ်လၢယဂီၢ်, ပှၤအဲၣ်ပှၤလိၣ်ဘၣ်ဒ်န့ၣ်, တနီၤနီၤသရၣ်သမါတနီၤနီၤန့ၣ်န့ၣ် ပှၤတလိၣ်ဘၣ်ဒ်န့ၣ်ဘၣ်, ဝဲဒၣ်လဲၤဒီးလဲၤလီၤ. တဘျီဘျီလၢပခံစားဘၣ်ဒ်န့ၣ် တဘျီဘျီလၢ ပှၤလိၣ်ဘၣ် ပမ့ၢ်သ့ၣ်ညါလၢ သရၣ်နချုးမီကိၣ်ဧါ, ပမ့ၢ်ချုးတစဲးန့ၣ် ဝံသးစူၤဟဲလၢယဟံၣ်ပူၤ, ဘါသကိးပှၤဒီးဖံးဖိအီဖိ, မ့တမ့ၢ်ဘၣ် နချုးတစဲးဧါ ယအဲၣ်ဒိး တီလီၤတၢ်ထုကဖၣ်လၢနကဘါထုကဖၣ်လၢယဂီၢ်ခဲအံၤ, လၢနကချုးအမုၢ်နံၤမတၤလဲၣ်. ပှၤမ့ၢ်လိၣ်ဘၣ်ပှၤလိၤလိၤလါလါန့ၣ်န့ၣ် အဝဲတမ့ၢ်ပှၤမၤကူၣ်တၢ်ဘၣ်. ခီပညီန့ၣ်န့ၣ် ပှၤလိၣ်ဘၣ်ပှၤလံ, လၢပမ့ၢ်တၢ်တမံၤမံၤအဃိဒီးပှၤလိၣ်ဘၣ်ပှၤ, တုၤပှၤမ့ၢ်လိၣ်ဘၣ်ပှၤဆူအံၤဆူအံၤဆူနုာ်ဆူနုာ်လၢကစၢ်ယွၤတၢ်ဖံးတၢ်မၤ အဝဲန့ၣ်န့ၣ် ပသ့ၣ်ညါဘၣ်လၢ တၢ်ဝဲန့ၣ်န့ၣ် ပှၤထံၣ်ပှၤလံ, ပှၤထံၣ်ပှၤ, ကီၢ်ကလိၣ်ဘၣ်ပှၤတဘျီဘျီ, ဝ့ၢ်စၢၤကလိၣ်ဘၣ်ပှၤတဘျီဘျီ, မ့တမ့ၢ်တၢ်ကလိၣ်ဘၣ်ပှၤ တုၤမ့ၢ်ပှၤမ့ၢ်လိၣ်ဘၣ်နၤဒ်လံၤန့ၣ် အဝဲန့ၣ်န့ၣ် ပှၤထံၣ်နၤအဃိန့ၣ် ပှၤလိၣ်, တုၤမ့ၢ်ပှၤမ့ၢ်တလိၣ်ဘၣ်နၤနီတစဲးစဲးလၢၤတဂ့ၤဒုး နီတမံၤမံၤဒုး ပှၤတသူဒ်သိးဃဲၢ်တဘ့ၣ်, နတသူအီၤယံာ်ယံာ်ဒီး ထီၣ်အံၤထီၣ်ဃးလီၤ. နသူအဃိလၢနဘၣ်ကျ့လီၤ. ဃဲၢ်တဘ့ၣ်လၢပှၤသူအီၤထီဘိန့ၣ် ပှၤဘၣ်ကျ့လီၤ. နကျ့အဃိဒီးမၤလဲၣ်, နမၤန့ၣ်, ဝဲန့ၣ်မ့ၢ်ဒၣ်, နကျ့အဃိဒီး ဃဲၢ်န့ၣ်အ့ၣ်လီၤ, အ့ၣ်အဃိဒီးနသူလီၤ. ဒ်န့ၣ်အသိးလီၤ. ကြၢးဒိးန့ၢ်ဘၣ်တၢ်ယူးယီၣ်ခံစး, ပှၤမိၢ်ပှၤမၤန့ၣ် တဘျီဘျီဒ်သိးပလဲၤတၢ်ကံၢ်တၢ်, ပှၤခွဲးလီၤဆီ, အဝဲတဂၤန့ၣ်န့ၣ် ယီၤ, ထိၣ်ဒံးဒံးယဲၢ်ဖျၢၣ် ယဲၢ်ဖျၢၣ် ယဲၢ်ဖျၢၣ်, ယီၤ, သရၣ်လၢနဂီၢ်န့ၣ်န့ၣ် ယီၤ, အဝဲအဖျၢၣ် 10, မ့ၢ်အဝဲန့ၣ်တဲဒၣ်ခံစး, တဘျီဘျီန့ၣ် လဲၤအဖျၢၣ် 50, ပှၤမၤပှၤမၤယဲၢ်ဖျၢၣ် နဘၣ်လၢအဖျၢၣ် 50, တၢ်ဒိန့ၣ်, တဘျီဘျီန့ၣ် မ့ၢ်တၢ်လၢ ဒ်န့ၣ် ကြၢးဒိးန့ၢ်ဘၣ်တၢ်ယူးယီၣ်ခံစး, မ့ၢ်လၢဘၣ်မနုၤလဲၣ်န့ၣ် ဘၣ်တၢ်ပာ်ကဲအီၤလၢပှၤအါဂၤ, လၢတၢ်လီၢ်ဝဲန့ၣ် တၢ်လီၢ်ဝဲန့ၣ် အဲၣ်ဒိးထီၣ်ဖျဲးလဲၤနီၣ်ထီၣ်တမ့ၢ်ဘၣ်. တမ့ၢ်လၢပမံၤဟူသၣ်ဖျါလၢ ပပာ်ဖျါထီၣ်ပသးလၢ line အဖီခိၣ်ဘၣ်, လၢတၢ်ဖံးတၢ်မၤအဖီခိၣ်, လၢတၢ်ပၢတၢ်ဆှၢအဖီခိၣ်, လၢတၢ်ပာ်စီဆှံသးအဖီခိၣ် ဒီးဆူညါတဘီန့ၣ်န့ၣ် ကဘၣ်မ့ၢ်ပှၤကွၢ်သိလၢအဂ့ၤ, ဒီးလုၢ်အီၣ်လုၢ်အီ အသိလၢတၢ်အဲၣ်တၢ်ကွံဒီးတၢ်သူၣ်အိၣ်သးအိၣ်အပူၤလီၤ. ပှၤကွၢ်သိလၢအဂ့ၤ, ကဘၣ်လုၢ်အီၣ်လုၢ်အီသိ, ဒီးဝံၤဒီးဘၣ်မၤအီၤလၢတၢ်သူၣ်အိၣ်သးအိၣ်အပူၤလီၤ. တဘၣ်မ့ၢ်လၢ တၢ်သူၣ်ဒူသးဖျိးအပူၤဘၣ်. ဒီးလံာ်မၤတၢ်အဆၢဒိၣ် 20, လံာ်မၤတၢ်အဆၢဒိၣ် 20, အဆၢဖိ 28, ဒီးပာ်ဖျါဝဲတစဲးဖိ, လံာ်မၤတၢ်အဆၢဒိၣ် 20 အဆၢဖိ 28 တုၤလၢ 30 န့ၣ် အဝဲ ပာ်ဖျါထီၣ်ဝဲဒၣ်လံာ်စီဆှံ တတီၢ်အံၤ, ယကပာ်ဖျါနီၤ. မၤသးဒ်န့ၣ်ဒီး ကွၢ်လီၤသုသး, ဒီးသိတဖုခဲလၢာ်လၢသးစီဆှံပာ်သုလၢပှၤကွၢ်အီၤန့ၣ်, ဒ်သိးသုကအံးက့ၤကွၢ်က့ၤယွၤအတၢ်အိၣ်ဖှိၣ် လၢအပှ့ၤက့ၤဝဲလၢအသွံၣ်ဒၣ်ဝဲန့ၣ်တက့ၢ်. အဂ့ၢ်ဒ်အံၤ, ယသ့ၣ်ညါတၢ်အံၤ, တုၤယလဲၤတၢ်အလီၢ်ခံဒီး, ထွံၣ်မံၤဒုလၢတသးလီဘၣ်သိဂီၢ်မုၢ်တဖၣ်န့ၣ် ကဟဲနုာ်လၢသုကျါလီၤ. ဒီးပှၤကဂဲၤဆၢထၢၣ်လၢသုကျါဒၣ်သုဝဲ, ဒီးစံၣ်တဲၤတဲလီၤတၢ်လၢအဒၢကံၢ်တဖၣ်, ဒ်သိးအပျဲၢ်အဘီၣ်ကပိာ်အခံလီၤ. အဝဲန့ၣ်မ့ၢ်ဒၣ်တၢ်လၢ ပှၤကွၢ်သိအမူဒါလၢ ကဘၣ်မၤအီၤဘၣ်ကွၢ်သိလီၤတံၢ်လီၤဆဲးလီၤ. သိအဒုၣ်အဒါလၢထွံၣ်မံၤသ့ၣ်တဖၣ်န့ၣ် ကဟဲအ့ၣ်ဝဲလီၤ. ဒီးပမ့ၢ်တမၤဒီးကဂဲၤဆၢထၢၣ်လၢအသိအကျါဒီး ဒ်ပှၤစံၣ်တဲၤတဲလီၤတၢ် ကလဲၤစံၣ်တဲၤတဲလီၤတၢ်မနုၤလဲၣ် တၢ်ကစီၣ်, အခီပညီ တၢ်ဒၢဒၢကံၢ်သ့ၣ်တဖၣ်, တၢ်လၢတမ့ၢ်တၢ်သူၣ်ကမၣ်သီကမၣ်သ့ၣ်တဖၣ် ကဟဲနုာ်လီၤလီၤ. ကဟဲနုာ်လီၤလၢတၢ်အိၣ်ဖှိၣ်ပူၤလီၤ. အဃိဒီးမ့ၢ်တုၤဟဲနုာ်လီၤလၢတၢ်အိၣ်ဖှိၣ်ပူၤန့ၣ် နမၤဆ့နပ့ၤလၢၤဘၣ်. အဝဲန့ၣ်မ့ၢ်ဒၣ်တၢ်လၢ အကဲထီၣ်တၢ်ကီတၢ်ခဲ ကဲထီၣ်လၢ တၢ်လၢပဘၣ်ပာ်သူၣ်ပာ်သးက့ၤ တၢ်ဂ့ၢ်တမံၤန့ၣ်လီၤ. ဒီးဆူညါတခါန့ၣ်န့ၣ် ကဘၣ်မ့ၢ်တၢ်မနုၤလဲၣ်န့ၣ်, ဆူညါနွံဘီတဘီ ကဘၣ်ကဲထီၣ်ဒိဂ့ၤတဲာ်ဘၣ်လၢတၢ်ကိးမံၤဒဲး, ကဘၣ်ကဲထီၣ်ဒိဂ့ၤတဲာ်ဘၣ်လၢတၢ်ကိးမံၤဒဲး. ဖဲလံာ် 1 တံၤမသ့း အဆၢဒိၣ် 4, 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ်, ပတၢ်အိၣ်မူတဘျီတဘျီန့ၣ်န့ၣ် ပှၤကွၢ်ပှၤ, ပှၤကွၢ်ပှၤ လၢပတၢ်အိၣ်မူ, ပတၢ်လဲၤတၢ်က့ၤ, ပတၢ်အိၣ်တၢ်ဆိး, ပတၢ်ဆၢထၢၣ်ဆ့ၣ်နီၤ, ပတၢ်စံးတၢ်ကတိၤ, ဒီးပတၢ်ပာ်သူၣ်ပာ်သးဒ် ပှၤဖးပှၤ, ပှၤကွၢ်ပှၤ. 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ်, နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ. မ့မ့ၢ် မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ပဘၣ်ကဲထီၣ်ဒိဂ့ၤတဲာ်ဘၣ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ. တဘျီတဘျီန့ၣ်န့ၣ် ပတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အသု ပကတဲဒ်လဲၣ်, အတၢ်အိၣ်ဖျါန့ၣ်ဂ့ၤန့ၢ်ဒံး ပဝဲပှၤမၤကစၢ်ယွၤတၢ်မၤ, တကဲပကဲတၢ်အိၣ်ဖှိၣ်သရၣ် တဘျီဘျီန့ၣ်န့ၣ် ပတထီၣ် ပကတဲဒ်လဲၣ်, ပလီၤတူာ်နးန့ၢ်ဒံး ပှၤဂၤဒံး, ပှၤတထံၣ်ပှၤဖျိဖျိဖျါဖျါဘၣ်, ဒီးပတၢ်ကတိၤလၢတဖျိတဖျါ, ပတၢ်အဲၣ်တၢ်ကွံလၢတဖျိတဖျါလၢပှၤဂၤအဖီခိၣ် တဲလီၤလၢတၢ်စုဆူၣ်ကီၢ်တနီၤနီၤ သူၣ်ဒူသးဖျိး မ့ၢ်တဲပှၤတဘျီထဲဃါပှၤ, တၢ်အိၣ်ဖှိၣ်သရၣ်န့ၣ်ကတိၤထဲအဃါနၤ, တၢ်ဘျုးဒ်ဆါန့ၣ် တဘၣ်မ့ၢ်ဒ်န့ၣ်ဘၣ်. အဃိဒီး တၢ်ဂ့ၢ်န့ၣ် ကဘၣ်ကဲဒိအံၤတ့ၢ်ဘၣ်လၢတၢ်ကိးမံၤဒဲး, အခီပညီန့ၣ်န့ၣ် ဘၣ်မၤအီၤလၢတၢ်လၢ တၢ်ကတိၤ, တၢ်ကလုာ်ကတိၤအဖီခိၣ်န့ၣ် လိၤဝဲလီၤ. အဃိဒီး ပတၢ်ကတိၤ တနံၤညါပစံးဘျုးကစၢ်ယွၤ, တနံၤညါအံၤစံးဘျုးက့ၤကစၢ်ယွၤပှၤကိးဂၤလဲၣ်, ခဲကတနွံ ပှၤလၢအဘါယွၤသ့ၣ်တဖၣ် ဝံသးစူၤခဲကတနွံဟဲကဒီးနီၤ, သထံၣ်ဘၣ်သုလီၤ. ကဲတၢ်အိၣ်ဖှိၣ်ပကဘၣ်ပမၤက့ၤနၤဂ့ၤဒ်လဲၣ်န့ၣ်, တနွံတနွံပှၤလၢအဟဲအသီသ့ၣ်တဖၣ်, ပှၤလၢတဟဲတုၤပူၤလၢ ပတၢ်ဘါသရိာ်ဘိနီတဘျီဝံသးစူၤဝဲဆၢထၢၣ် ပတူၢ်လိာ်မုာ်သုလၢကစၢ်ယ့ၣ်ၡူးခရံာ်အမံၤလီၤ. လၢနွံလၢကဟဲဟဲစ့ၢ်ကီး, သုအိၣ်ဖဲလဲၣ်ဖဲလဲၣ်န့ၣ်န့ၣ်, တၢ်အိၣ်ဖှိၣ်န့ၣ် ဒ်မ့ၢ်ခရံာ်တၢ်အိၣ်ဖှိၣ်တဖၣ် သုတၢ်အိၣ်ဖှိၣ်လီၤ. ပမုၢ်လၢ် လၢပကဟဲရ့လိာ်ကူၣ်လိာ်သကိးဒီးတၢ်ဒီးပှၤ, ပှၤသးစၢ်သ့ၣ်တဖၣ်မ့ၢ်ပာ်ဒီးသးစၢ်တၢ်ဘူၣ်တၢ်ဘါတၢ်ကျဲၤဖဲလဲၣ်ဖဲလဲၣ်, တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်လၢ တၢ်အိၣ်ဖှိၣ် လၢသုကျါဟံၣ်ဖိဃီဖိတၢ်ကီတၢ်ခဲမ့ၢ်အိၣ်ထီၣ်တမံၤမံၤ, လၢဘၣ်ဃးလၢ တၢ်ဂ့ၢ်ကတုၤကလးမ့ၢ်အိၣ်ထီၣ်ဒီး တၢ်ဂ့ၢ်ကီမ့ၢ်အိၣ်ထီၣ်ဒီး ဝံသးစူၤဆဲးကျိးဘၣ်ပှၤ အဝဲန့ၣ်မ့ၢ်ဒၣ်တၢ်လၢပပာ်သး, ပမၤသကိးဒ်န့ၣ်ဒီး ပထံၣ်ဘၣ်လၢတနွံတနွံန့ၣ် ပှၤတမှံၤဟဲအသီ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 အထီဘိလီၤ. အဝဲန့ၣ်မ့ၢ်ဒၣ် တၢ်လၢတၢ်ရ့လိာ်မုာ်လိာ် တၢ်ရဲၣ်တၢ်ကျဲၤတခါ, တၢ်ဖံးတၢ်မၤမ့ၢ်ဂ့ၤ, တၢ်အဲၣ်တၢ်ကွံ တၢ်စူၢ်တၢ်နာ် တၢ်စီတၢ်ဆှံ တၢ်စူၢ်တၢ်နာ်လၢကဘၣ် တဘျီဘျီန့ၣ်န့ၣ် ပတၢ်အိၣ်မူတဖျါလၢပှၤမဲာ်ညါဒီး အဃိဒီးလံာ်စီဆှံ မ့ၢ်ကတၢ်ဂ့ၢ်လၢနွံဘီတဘီ ဘၣ်ကဲထီၣ်ဒိဂ့ၤတ့ၢ်ဘၣ်, ကဘၣ်ကဲထီၣ်ဒိဂ့ၤတ့ၢ်. ဃိးဘီတဘီန့ၣ် တဲဝဲဒၣ် တၢ်မၤတၢ်သးခုကစီၣ်အတၢ်မၤ, တၢ်မၤတၢ်သးခုကစီၣ်အတၢ်မၤ, ဒီးအဃိဒီး တၢ်မၤတၢ်သးခုကစီၣ်တၢ်အိၣ်ဖှိၣ်သရၣ်မူဒါန့ၣ်န့ၣ် အကျါန့ၣ်န့ၣ် တၢ်မၤတၢ်သးခုကစီၣ်အတၢ်, ခံကရံၣ်သူးအဆၢဒိၣ် 4 အဆၢဖိ 5, ခံကရံၣ်သူးအဆၢဒိၣ် 4 အဆၢဖိ 5, အဝဲပာ်ဖျါထီၣ်တၢ်ဂ့ၢ်န့ၣ် အဂ့ၢ်ဒ်အံၤ, ပတစံၣ်တဲၤတဲလီၤပကစၢ်ဒၣ်ဝဲဘၣ်, မ့ၢ်ကစၢ်ယ့ၣ်ၡူးခရံာ်, ဒီးပကစၢ်ဒၣ်ဝဲလၢသုခ့သုပှၤလၢယ့ၣ်ၡူးခရံာ်အဃိလီၤ. တၢ်မၤတၢ်သးခုကစီၣ် တၢ်ဖံးတၢ်မၤ, အစီၤပီလူးပာ်ဖျါဝဲ, တနံၤညါန့ၣ် ပစံၣ်တဲၤတဲလီၤတၢ်သးခုကစီၣ် မတၤအကစီၣ်လဲၣ်, မ့ၢ်ဒၣ်ကစၢ်ယ့ၣ်ၡူးခရံာ်အကစီၣ်, ပတစံၣ်တဲၤတဲလီၤဘၣ်ပကစီၣ်, မ့ၢ်ဒၣ်ကစၢ်ယ့ၣ်ၡူးခရံာ်အကစီၣ်လၢပဘၣ်မၤအီၤ, လၢတၢ်သးခုကစီၣ်တၢ်ဖံးတၢ်မၤ, ယတဲတၢ်ကတိၤတဘျီတဘျီ, ပတဲကစၢ်ယ့ၣ်ၡူးခရံာ်အဂ့ၢ်န့ၣ် အလီၤဆီ တၢ်လၢနမ့ၢ်တဲကစၢ်ယ့ၣ်ၡူးခရံာ်အဂ့ၢ်န့ၣ်န့ၣ် နကအိၣ်ဒီးသုးသ့ၣ်လၤကပီၤ, နကမၤန့ၢ်ဝဲဒၣ် အခီပညီန့ၣ် ကစၢ်ကဒုးကတိၤတၢ်နၤ, တုၤနကတိၤတိၤကစၢ်ယ့ၣ်ၡူးခရံာ်အဂ့ၢ်န့ၣ် နထးခိၣ်န့ၣ် ကစၢ်ယွၤဖှူလၢတခါခါ, ဒ်သိးပှၤတဲပှၤတဂၤ နီၣ်သ့နၤ ဒ်သိးပှၤဖှူနီၣ်လၢသိ, အဝဲဟဲကဲထီၣ်တၢ်လီၤ, ဟဲကဲထီၣ်တၢ်, ဒီးဝံၤဒီးနကဒ်ကတိၤ, နဒ်လီၤဆီ နဒ်ကတိၤ, တၢ်စိတၢ်ကမီၤဒ်အိၣ်, နဒ်ကတိၤ, တၢ်သးဒူဒ်ဟဲနုာ်, အဃိဒီးနကွၢ်ကဒါက့ၤ စီၤပ့းတရူး စီၤပီလူးသ့ၣ်တဖၣ် ပှၤတဲကစၢ်ယ့ၣ်ၡူးခရံာ် ပှၤကထီဒါစီၤစတ့ဖၣ်, ပှၤတၢ်သးဒူအိၣ်, အဝဲတၢ်သးဒူဟဲ, ကတိၤအဒူဒူလီၤ တၢ်သးခုကစီၣ်, ဒီးဝံၤဒီးမတၤ ပကတဲဒ် မတၤ cover န့ၢ်ပှၤလဲၣ်န့ၣ် အိၣ်ဒၣ်ကစၢ်ယွၤသးစီဆှံလီၤ. နကကတိၤတၢ်န့ၣ် အဝဲ မၤ ကတဲဒ်လဲၣ် အိၣ်ဒီးတၢ်ဟံးန့ၢ်တၢ်ဘံၣ်တၢ်ဘၢလၢနဂီၢ်တဘျီဃီလီၤ. လၢမ့ၢ်ပျဲမူခိၣ်ကလူး ဟံးန့ၢ်တၢ်ဘံၣ်တၢ်ဘၢလၢပဂီၢ် လီၤဆီဧါ. တုၤနကတိၤတၢ်သးခုကစီၣ် အဝဲန့ၣ်လီၤဆီ တၢ်စိတၢ်ကမီၤဟဲထီၣ်လီၤတဆီတဆီ, သနာ်က့အိၣ်တခါ နကတိၤတၢ် သနာ်က့န့ၣ် တၢ်စိတၢ်ကမီၤတၢ်မၤအသးအိၣ်တခါ ပတဲပှၤအဂ့ၢ်, ပမ့ၢ်တဲပှၤအဂ့ၢ်န့ၣ် တၢ်စိတၢ်ကမီၤ ပတခံစားဘၣ်မး, ပမ့ၢ်တဲပှၤအဂ့ၢ်န့ၣ် မတၤအဂ့ၢ်, မတၤအဂ့ၢ် နမ့ၢ်ဟးတဲလၢ အတၢ်ဂံၢ်စၢ်ဘါစၢ် ဒဲအဂံၢ်စၢ်ဘါစၢ်န့ၣ် တဲ ဝံၤဒီး သုသ့ၣ်လၤကပီၤတအိၣ်လၢၤဘၣ်. တသုတသ့ၣ်လၤကပီၤတအိၣ်ဘၣ်, တမံၤလၢတဂ့ၤစ့ၢ်ကီး, ဒီးအဃိဒီး ယပာ်သူၣ်ပာ်သးဘၣ်တၢ်ဂ့ၢ်အခံမံၤ, နကတဲကစၢ်ယ့ၣ်ၡူးခရံာ်အဂ့ၢ်ဒီး နကတဲပှၤ, နကတဲပှၤတဂၤအဂ့ၤမ့ၢ်ဂ့ၤ နကတဲလၢ တၢ်ဂ့ၢ်တခါအံၤတခါအံၤန့ၣ်န့ၣ် ပတဒိးန့ၢ်လီၤဆီတၢ်စိတၢ်ကမီၤ ဒ်သိးပတဲကစၢ်ယ့ၣ်ၡူးခရံာ်. အဃိဒီးပှၤလၢအတဲကစၢ်ယ့ၣ်ၡူးခရံာ်န့ၣ် ကတဲမဆါပှၤတဂၤ, ကတဲမဆါပှၤတဒူၣ်တထၢ, တလိၣ်လၢအတဲပှၤအိၣ်လၢအကလီၢ်မးအကလီၢ်, ဒ်သိးသရၣ် George Muller အစံၣ်တဲၤတဲလီၤတၢ်အမ့ၢ်ဂ့ၤဒီးသရၣ် Billy Graham အတၢ်စံၣ်တဲၤတဲလီၤတၢ် ပှၤဒ်အံၤန့ၣ်န့ၣ် တမ့ၢ် ပဝဲတလိၣ်ဒ်န့ၣ်ဘၣ်. ထဲတဂၤဃိဒၣ်လဲာ်န့ၣ် နကဒ်ကတိၤ တၢ်ကတိၤအဖျၢၣ်ဒ်ဟဲပၢၢ်လီၤ. နဒ်ကတိၤဒီး ကစၢ်ယွၤဒုးဖျါတဖျၢၣ်ဖိတဖျၢၣ်ဖိတဖျၢၣ်ဖိ အလဲၤအသးန့ၣ် အလီၤဆီ တၢ်ဂ့ၢ်ဝဲန့ၣ် ပာ်သူၣ်ပာ်သးဘၣ်. ဒီးဆူညါတမံၤန့ၣ်ဒီး တၢ်မၤဂ့ၤမုၣ်ကမဲ ခီပညီပှၤမုၣ်ကမဲ ပှၤဂံၢ်စၢ်ဘါစၢ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ပဘၣ်ကွၢ် တၢ်အိၣ်ဖှိၣ်ပူၤန့ၣ် ပှၤအံၤဒ်အံၤသ့ၣ်တဖၣ် ကအိၣ်ဝဲလၢပတၢ်အိၣ်ဖှိၣ်ပူၤ, ဒီးအဃိဒီးပလဲၤကပာ်အီၤတသ့ဘၣ်. တုၤပအိၣ်ဘူးတဘျီဘၣ်တဘျီဘၣ်ဒၣ်လဲာ်န့ၣ် ကစၢ်ယ့ၣ်ၡူးခရံာ်မၤလိာ်ပှၤ, တဲဝဲဒၣ်သုမ့ၢ်မၤဘၣ်ပှၤအဆံးလၢဒီပုၢ်ဝဲၢ်အကျါဒီး မ့ၢ်သုမၤဘၣ်ယၤလီၤ. အဃိဒီးတၢ်မၤဂ့ၤက့ၤ တၢ်ကွၢ်ထွဲက့ၤ တၢ်အံးက့ၤကွၢ်က့ၤ တၢ်အိၣ်ဖှိၣ်ပူၤ ပှၤဖိၣ်ဃဲမုၣ်ကမဲသ့ၣ်တဖၣ် အဝဲန့ၣ်လံာ်မၤတၢ် အဆၢဒိၣ် 6 အဆၢဖိ 1 တုၤလၢ 3 န့ၣ် ပှၤဒ်အံၤတကလုာ်စ့ၢ်ကီးန့ၣ်န့ၣ် ပသုတလဲၤကပာ်အီၤ ပဘၣ်ကွၢ်အီၤ, ဒီးတၢ်အိၣ်ဖှိၣ်သရၣ်မူဒါအကျါန့ၣ် ဘၣ်ပာ်သူၣ်ပာ်သးတၢ်ဝဲန့ၣ်စ့ၢ်ကီး, ပမ့ၢ်တပာ် ပမ့ၢ်တမၤအီၤ ပမ့ၢ်တပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ်န့ၣ် ပှၤသ့ၣ်တဖၣ်စံးမၤက့န့ၣ် မ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. မ့ၢ်ပှၤသ့ၣ်တဖၣ်လၢ ပှၤစူၢ်က့ၤနာ်က့ၤတၢ်လီၤ. ခီဖျိလၢဟံၣ်ဖိဃီဖိ တၢ်ကီတၢ်ခဲ တၢ်တဘၣ်လီၢ်ဘၣ်စးအိၣ်ဒီး ပသုတလဲၤသဒၣ်ဘၣ်တဂ့ၤ. အဝဲန့ၣ်မ့ၢ်တၢ်လၢ ပပာ်သူၣ်ပာ်သးအီၤ လၢဖုၣ်ကွံာ်ယဲတုၤသီသီဝဲဒၣ် လၢတၢ်အိၣ်ဖှိၣ်ပျီနမူဖဲအံၤန့ၣ် ဒီးယပာ်သူၣ်ပာ်သးလီၤ. လါမံလၢ အဖံသးပှၢ်တဂၤ ဖံမုၣ်ကမဲလီၤ. အဝၤတအိၣ်လၢၤဘၣ်. အဝဲလါမံလၢန့ၣ် ဟဲဟ့ၣ်အတၢ်မၤဘူၣ်တဘျီတဘီ တဘီ ဒီးဖဲန့ၣ်တဘီစိၤန့ၣ် သုဘၣ်ဖးဒိၣ်ညါလီၤ. သုဘၣ် ဒီးဝံၤဒီးလၢခံ အိၣ်ဒီး အနံၣ်ယံာ်ဒီးလဲၣ် အန့ၣ်ဘၣ် ပကတဲဒ်လဲၣ် လၢခံတနံၣ်ခံနံၣ်ဒီး ဆီတလဲက့ၤခံဘီခံဘီ လၢခံဝံၤဒီးယဲၢ်ဘီယဲၢ် ဒီးအဝဲဟ့ၣ်တၢ်မၤဘူၣ်တလၢအသံတစု သံအခါန့ၣ် 100 ပှဲၤနံၣ် 104 နံၣ်ဧါ လၢၤဘၣ်. အဃိဒီးယတသးပ့ၤနီၣ် အတၢ်မၤဝဲန့ၣ် အတၢ်မၤဝဲန့ၣ်န့ၣ် မၤဝဲတုၤလီၤတီၤလီၤ. ဒီးတဘျီန့ၣ်န့ၣ် ယလဲၤဘါယွၤလၢ town prayer တချုးယလဲၤဘါယွၤ town prayer န့ၣ်န့ၣ် မ့ၢ် ဖဲဟါခီတချုးပမံန့ၣ် ယသကိးအိၣ်ဝဲဒၣ်တဂၤ အဝဲန့ၣ် ဟဲလၢကဲၤဘါ ဟဲထီၣ်သရၣ်အူညၣ်လံအကၠိ တဲဝဲဒၣ် ကိးယၤလၢအသီၣ်, အသီၣ်န့ၣ်ဒ်သကိး, အသီၣ် ဃုသးတအိၣ်လၢၤဘၣ်, ခဲမုၢ်ဆ့ၣ်ပကဖီဃုသးတအိၣ်လၢၤ. ယတဲဃုသးတအိၣ်လၢၤဘၣ်န့ၣ် နကိးခဲမုၢ်ဆ့ၣ်ဧါ နကိးတဟါညါ ခဲမုၢ်ဆ့ၣ်. ယတဲခဲမုၢ်ဆ့ၣ်ပကိးအဂီၢ်ဒုး ခဲမုၢ်ဆ့ၣ်တနံၤကဟဲဒၣ်တၢ် ပပှဲၤပမူပဒါလၢတနၤညါ ပကဘၣ်မံန့ၣ် ပကဘၣ်မံလီၤ. ပမ့ၢ်ပၢၢ်လီၤဒီးကဟဲဒၣ်ဝဲတၢ် ဒီးလဲၤ ညီနုၢ်ယလဲၤ ဂီၤခီတၢ်ဘါ town prayer ယဲၢ်နၣ်ရံၣ် ယဘၣ်လဲၤ ဒီးဟံးန့ၢ်တၢ်ကျဲၤဖဲန့ၣ် ဒီးမ့ၢ်ကယတဲအသိးလီၤ. လၢယလဲၤဘါယွၤဖဲန့ၣ် ဖံတဂၤလၢအတဟဲဘူးနီတဘျီဘၣ်. နမ့ၢ်ကွၢ်အီၤန့ၣ် တမ့ၢ်ပှၤဂံၢ်ဆူၣ်ဘါဆူၣ်ဘၣ်. ဖံမုၣ်ကမဲတဂၤလီၤ. ဒီးကလံၤဘၣ်ကဒီးတကပၤ ကလံၤဘၣ်အီၤတကပၤ ဟးဒီးထီၣ်နဲၣ် ထီၣ်နဲၣ် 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 အဂီၢ်ဝဲန့ၣ်တၢ် တမ့ၢ်အဟဲညီနုၢ်လၢ သရိာ်လၢပသရိာ်ဘၣ်. ဟးဘါယွၤဒီး ဟဲဘါယွၤဒီး ဘါယွၤဝံၤဒီး ဟဲဟံးစုကွၢ်မဲာ်ယၤ ဟ့ၣ်ယၤ တၢ်မၤဘူၣ် 200, တၢ်မၤဘူၣ် 200, တဲဝဲဒၣ်တဂီၤညါအံၤန့ၣ်န့ၣ် သးအဲၣ်ဒိးဟဲဘါယွၤဖဲအံၤ ဒီးဟ့ၣ်ယၤတၢ်မၤဘူၣ် 200 ဒီး ဒီးဘါယွၤဝံၤဒီး ယလဲၤပှ့ၤဒီးဃုသးန့ၣ်ခံပှ့ၤ, တဘျီစၢ်မးတကး ခံပှ့ၤ, တပှ့ၤန့ၣ် တပီၢ်, ခံပှ့ၤ ခံပီၢ်ဒီး တၢ်လၢယအဲၣ်ဒိးတဲန့ၣ် ပှၤဖိၣ်ဃဲမုၣ်ကမဲ, ပှၤမုၣ်ကမဲသ့ၣ်တဖၣ်လၢသူၣ်က့သးပှၢ်သ့ၣ်တဖၣ်လၢအကွၢ်ပှၤ, ပှၤဂံၢ်စၢ်ဘါစၢ်လၢပတၢ်အိၣ်ဖှိၣ်ပူၤကအိၣ်ဝဲဒၣ်, တဘျီခါကမ့ၢ်ပှၤဂံၢ်စၢ်ဘါစၢ်, ဒီးလၢခံ ကစၢ်ယွၤမ့ၢ်အတၢ်ဆိၣ်ဂ့ၤမ့ၢ်လုၢ်ဘၣ်ကဒါက့ၤ ကကဲထီၣ်ပှၤဂံၢ်ဆူၣ်ဘါဆူၣ်, အဝဲန့ၣ်မ့ၢ်တၢ်လၢ အိၣ်လၢတၢ်အိၣ်ဖှိၣ်ပူၤ တၢ်ဖံးတၢ်မၤလၢပဘၣ်မၤ, ဒီးလၢ 10, အဘီ 10 အကျါန့ၣ်န့ၣ် ဘၣ်မၤတၢ်ဖံးတၢ်ပှၢ်တၢ်မၤ, ဘၣ်မၤတၢ်ဖံးတၢ်ပှၢ်တၢ်မၤ, တၢ်ခ့သးပှၢ်အတၢ်မၤလၢ အဝဲ အိၣ်ပာ်လီၤအသးသ့ၣ်တဖၣ်လၢပဘၣ်မၤအီၤ, ပဘၣ်မၤ, တဘျီဘျီတၢ်မၤတၢ်ခ့သးပှၢ်အတၢ်မၤဒီး ပှဲၤစၢ် မ့တမ့ၢ်ဘၣ် မ့ၢ်မနုၤလဲၣ်, အကဲလီၤအသးသ့မး, တဘျီဘျီန့ၣ် အဲၣ်ဒိးကဲလီၤလၢ စီးပွားရေးလုပ်ငန်းရှင် မး, ကဲလီၤ, တဘျီဘျီပဝဲပှၤမၤတၢ်သးခုကစီၣ်တၢ်မၤတၢ်မနုၤဟဲနုာ်လၢပသးအပူၤညါန့ၣ်, အလၢယတိၢ်မံအိၣ်မး ယကဟးမၤစၢၤ, နတိၢ်မံအိၣ်ဒီး နကဟးမၤစၢၤပှၤ, တၢ်သးခုကစီၣ်တၢ်ဖံးတၢ်မၤဒီး က့ၤကဒါက့ၤလၢ စီးပွားရေး တကပၤဒီး အဲၣ်ဒိးကဲဒိးကဲပှၤတဘျီန့ၣ် ယွၤကလုၢ်ကထါကွၢ်တချုး တစိတ်ဝင်စားလၢၤဘၣ်. အဃိဒီး လံာ်စီဆှံလၢယအဲၣ်ဒိးဟ့ၣ်ထီၣ်ဝဲန့ၣ် မ့ၢ် 1 တံၤမသ့း အဆၢဒိၣ် 3 အဆၢဖိ 8 တုၤလၢ 10, 1 တံၤမသ့း အဆၢဒိၣ် 3 အဆၢဖိ 8 တုၤလၢ 10 န့ၣ်, အဝဲပာ်ဖျါဒ်န့ၣ်အသိး တၢ်အိၣ်ဖှိၣ်အခ့တဖၣ်, တၢ်အိၣ်ဖှိၣ်အခ့အပှၤတဖၣ်န့ၣ် ဘၣ်မ့ၢ်ပှၤလၢအသူၣ်ဝဲသးကလၢၤ, တမ့ၢ်ဘၣ်ပှၤအပျ့ၤခံဘ့ၣ်, ပှၤအီစပံးထံလၢအအါ, ပှၤမၤတၢ်လၢအလၤကပီၤတအိၣ်ဘၣ်, ဒ်သိးအကန့ၢ်ဘၣ်ကန့ၢ်စ့ဘၣ်, ဒီးဘၣ်ဟံးဃာ်တၢ်ဃုသူၣ်ဘၣ်ဃးဒီးတၢ်နာ် လၢအသးလၢအသ့ၣ်ညါဒၣ်တၢ်လၢအဂ့ၤန့ၣ်လီၤ. ဒီးပှၤတဖၣ်အံၤစ့ၢ်ကီး မ်အဘၣ်ဆိတၢ်မၤကွၢ်အီၤဒီး လၢခံက့ၤ ပာ်တၢ်ကမၣ်လၢအလိၣ်အလီၢ်မ့ၢ်တအိၣ်ဘၣ်ဒီး မ်အမၤတၢ်အိၣ်ဖှိၣ်အခ့အပှၤတၢ်တက့ၢ်. အဝဲန့ၣ်မ့ၢ်ဒၣ် တၢ်လၢဘၣ်ပာ်သူၣ်ပာ်သးဆၢ တၢ်ခ့တၢ်ပှၤ ပာ်ဖံးတၢ်, ဒ်သိးပဝဲပှၤတချုးဃုထၢပှၤဒ်တၢ်အိၣ်ဖှိၣ်သရၣ်လံန့ၣ် ပှၤတိာ်ပာ်လံ, သနာ်က့ လၢတၢ်မၤကွၢ်, ခီပညီတၢ်မၤကွၢ်တနံၤ, တၢ်မၤကွၢ်ခံနံၤ, တၢ်မၤကွၢ်သၢနံၤ, အိၣ်ဒီးလၢတၢ်ဖံးတၢ်မၤတခါတခါန့ၣ် အိၣ်ဒီးတၢ်မၤ, အဃိဒီးတဂီၤညါအံၤန့ၣ်န့ၣ် မၤလိဘၣ်ဃးလၢ လံာ်စီဆှံဝဲန့ၣ် တၢ်ခ့သးပှၢ်အတၢ်မၤလၢပဘၣ်မၤ, မ့ၢ်ကန့ၣ်န့ၣ် တၢ်ခ့သးပှၢ် တၢ်အိၣ်ဖှိၣ်အခ့အပှၤ, ပှၤသူၣ်ဝဲသးကလၢၤ, ခီပညီန့ၣ် လၢတၢ်ဖံးတၢ်မၤအဆၢအဖီခိၣ်န့ၣ် တၢ်ကီတၢ်ခဲကအိၣ်လီၤ. တၢ်ကီတၢ်ခဲကအိၣ် လၢတၢ်အိၣ်ဖှိၣ်တၢ်ကီတၢ်ခဲကအိၣ်လီၤ. တၢ်ကီတၢ်ခဲကအိၣ်အဃိဒီး တဘျီဘျီတၢ်ကဒံကဒါကအိၣ်ထီၣ်လၢတၢ်အိၣ်ဖှိၣ် လၢတၢ်ကဲထီၣ်အသးဆၢကတီၢ်ဒ် ပမ့ၢ်ပသူၣ်မံတဂၢၢ်သးမံတကျၢၤန့ၣ် ပတအိၣ်ဘၣ်လၢတၢ်အိၣ်ဖှိၣ်ပူၤ အါ ယကွၢ်တၢ်အိၣ်ဖှိၣ်ပှဲၤလီၤလံ အနံၣ် 10 လံ, 15 နံၣ်လံ, နံၣ် 20 လံ, အနံၣ် 30 လံ တမ့ၢ်ပူၤ မ့ၢ်တဂၢၢ်တကျၢၤန့ၣ်န့ၣ် ကလဲၤမၤဖဲန့ၣ်တတီၤန့ၣ် တနံၣ်ခံနံၣ် လဲၤပျီလီၤ, တနံၣ်ခံနံၣ် လဲၤပျီလီၤ, ဒ်န့ၣ် ကလီၤဂာ်ဒ်သိးပှၤခူၣ်ထံပူၤ, ပှၤတဂၤခူၣ်ဝဲဒၣ်ထံပူၤ, ခူၣ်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 ထံပူၤ, လီၤအပ့ၤ 10 ဘျဲၣ်ဘျဲၣ်ဒီး ပှၤတဲအီၤ နခူၣ်ထံပူၤဝဲန့ၣ်န့ၣ် ထံဝဲန့ၣ်တမ့ၢ်ထံကျိၤဘၣ်, ထံတထီၣ် မ့ၢ်ဧါ, ဒီးပှၤ နဘၣ်လဲၤခူၣ်လၢဖဲန့ၣ် ပှၤပျးလဲၤခူၣ်လီၤ, ဒီးလဲၤခူၣ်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  လီၤအပ့ၤ 10 ဘျဲၣ်လံ, လဲၤအပ့ၤ 10 ဘျဲၣ်ဒီး ဘၣ်လၢမုၢ်ထူၣ်, ဒီးပှၤတဂၤလဲၤထံၣ်အီၤ, နခူၣ်ထံဝဲန့ၣ်န့ၣ် ထံတထီၣ်ဘၣ်, ယဲန့ၣ်ယဟဲက့ၤလၢ ပှၤမၤလိဘၣ်ဃးလၢ အန့ၣ်မး ပကတဲဒ်လဲၣ် ထံအိၣ်လၢဟီၣ်ခိၣ်ဖီလာ်န့ၣ် မ့ၢ်ထံအိၣ်လၢတၢ်လီၢ်ဖဲလဲၣ်, ယဲယမ့ၢ်ပှၤလၢအမၤလိပူၤတၢ်, ယသ့ၣ်ညါ, လဲၤပျီဒီး စးလီၤလၢမုၢ်ထူၣ်တုၤလၢမုၢ်ဃ့ၢ်, မုၢ်ဃ့ၢ်လီၤလံ, တုၤလၢ 3 နၣ်ရံၣ် 4 နၣ်ရံၣ်, လီၤအပ့ၤ 10 ဘျဲၣ်လံ, ဒီးဝံၤအထံလၢတထီၣ်, ဒီး အဝဲဆိကမိၣ်ထီၣ်က့ၤအသး, ယကနၣ်ပှၤကလုာ် ယမ့ၢ်ပာ်ဖှိၣ်ကဒါ ယခူၣ်ထံပူၤတၢတပူၤ ခံပူၤတပူၤ သၢပူၤတပူၤ ယမ့ၢ်ပာ်ဖှိၣ်န့ၣ် အိၣ်လၢအပ့ၤ 30 ဘျဲၣ် 40 လံ, ယမ့ၢ်ဆဲးခူၣ်ဒၣ်န့ၣ် ထံထီၣ်လီၤ. ယၤလူၤကနၣ်ပှၤကလုာ်တဂၤတဂၤတဂၤအဃိန့ၣ် ယတၢ်ဆၢကတီၢ်လၢာ်လံ. တဘျီတဘျီန့ၣ်န့ၣ် ပကွၢ်တၢ်အိၣ်ဖှိၣ် ပမၤတၢ်ခ့တၢ်ပှၤအတၢ်မၤ, တဘျီဘျီန့ၣ် ပှၤတဲပှၤ မ့တမ့ၢ်ပတၢ်မၤ ပမၤအီၤ ကီခဲဒ်လဲၣ်ဒ်လဲၣ် နခူၣ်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 တုၤလၢထံထီၣ်, မ့ၢ်ပာ်ဖှိၣ်ကဒါက့ၤန့ၣ် အဝဲသ့ၣ်ညါလီၤက့ၤအသး, ယမ့ၢ်ပာ်ဖှိၣ်ကဒါက့ၤ ယခူၣ်ထံပူၤ လၢ ပ့ၤ 10 ဘျဲၣ် 10 ဘျဲၣ် အခီပညီ 15 15 15 မ့ၢ်ပာ်ဖှိၣ်အိၣ် 45 ပ့ၤ, သၢပူၤပာ်ဖှိၣ် ယထံကထီၣ်လီၤလံ. အိၣ်ဒီးမ့ၢ်ဒၣ်တနံၤညါလီၤ. ပသူၣ်တၢ်ဖျးတၢ်လၢဒ်န့ၣ်လီၤ. နသူၣ်တၢ်ဖျးတၢ် နသူၣ်လီၤဖဲ တနံၤညါနလဲၤသူၣ်ဖဲ နသူၣ်ဒီးနပာ်တ့ၢ် လၢခံဒီး သူၣ်သူၣ်သူၣ်ဒီး ခံနံၣ်သၢနံၣ် တချုးဖီဒီးသးဒီးဒံးဘၣ် နဃ့သဒၣ်အီၤ နလဲၤသူၣ်ဒီး ဒီးဝံၤဒီး နတအီၣ်ဘၣ်အသးနီတဘျီလၢၤဘၣ်. မ့ၢ်ဒၣ်တၢ်လၢပဘၣ်သူၣ်ပာ်သး ဒီးပှၤအီစပံးထံလၢအအါ, ပှၤမ့ၢ်တၢ်အီၣ်ဘုအီဘီၣ်, ဒီးပဝဲသရၣ်သမါ, ဒီးယတဲတဘျီတဘျီ, ပဝဲ ပှၤမၤတၢ်သးခုကစီၣ်တၢ်ဖိသရၣ်သ့ၣ်တဖၣ်, ကီၢ်တရါအကိာ်ပူၤအိၣ်ဒ်လၢသဘုၣ်လၢ်ဒံး, အဝဲန့ၣ်မ့ၢ်ဒၣ်တၢ်လၢ ပှၤပာ်သူၣ်ပာ်သး, ဒီးနၢကဒီးတဟါ, အဝဲအဆင်တပြေ, အဝဲန့ၣ်တမ့ၢ်တၢ်ဘၣ်လီၢ်ဘၣ်စး, ဒီးဝံၤဒီး ပှၤမၤတၢ်သးန့ၣ်မး, ပှၤလၢအမၤတၢ်လၢအလၤကပီၤပူၤ, ဒ်သိးကန့ၢ်ဘၣ်စ့ အဝဲ တၢ်ဝဲန့ၣ် ပာ်သူၣ်ပာ်သး, ဒီးဘၣ်ဟံးဃာ်တၢ်ခူသူၣ်ဘၣ်ဃးဒီးတၢ်နာ်, တၢ်လၢအသ့ၣ်ညါလၢတၢ်အဂ့ၤ, ဒီးကဘၣ်မ့ၢ်စ့ၢ်ကီးပှၤလၢ အဘၣ်တၢ်မၤကွၢ်, ဘၣ်တၢ်မၤကွၢ် တနံၣ်ခံနံၣ်ဒီး လၢခံမၤမၤတၢ်သံတၢ်ပှၢ်တၢ်မၤ, ဒီး 11 န့ၣ်န့ၣ် ဘၣ်မၤတၢ်လၢတၢ်ဆီၣ်လီၤသးအပူၤ, ပတၢ်ဖံးတၢ်မၤတခါဂ့ၤတခါန့ၣ်န့ၣ် ပတၢ်ဆီၣ်လီၤသး မ့ၢ်တအိၣ် လၢတၢ်အိၣ်ဖှိၣ်ပူၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤ, ပမၤအီၤတမံၤဘၣ်တမံၤန့ၣ်, ပတမ့မ့ၢ်ပှၤလၢအဆီၣ်လီၤသးနီၤ, တၢ်ဒူၣ်ထီၣ်ထီလီၤတအိၣ်ဘၣ်, ပဘၣ်ဆီၣ်လီၤပသး, အလီၢ်အိၣ်လၢပကဘၣ်ကဲပှၤဆီၣ်လီၤသး, ကစၢ်ယ့ၣ်ၡူးခရံာ် တဲဝဲဒၣ်မၤလိတၢ်လၢယၤ, အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤသးလီၤ. လၢလံာ်မးသဲ အဆၢဒိၣ် 11 အဆၢဖိ 29 န့ၣ်, လၢလံာ်မၤတၢ် အဆၢဒိၣ် 10 အဆၢဖိ 45, အဝဲပာ်ဖျါဝဲဒၣ် တၢ်ဂ့ၢ်မနုၤလဲၣ်. အဂ့ၢ်ဒ်အံၤ, ပှၤကညီဖိခွါအံၤ တဟဲဘၣ်ဝဲဒ်သိးကမၤအီၤလၢအခ့အပှၤတၢ်ဘၣ်. မ့ၢ်ဒ်သိးကမၤအခ့အပှၤတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤလီၤ. ကစၢ်ယ့ၣ်ၡူးခရံာ်အတၢ်ဟဲ တမ့ၢ်ဒ်သိးပှၤကဘၣ်မၤအကုၢ်အပှၤတၢ်ဘၣ်. မ့ၢ်တဟဲဒ်သိးကမၤတၢ်အခ့တၢ် ကဘၣ်ဟ့ၣ်လီၤအသးလၢပှၤအါဂၤအပှ့ၤလီၤ. ကစၢ်ယ့ၣ်ၡူးခရံာ်ဟဲလၢ တၢ်ဆီၣ်လီၤသးအဖီခိၣ်, ဒီးဝံၤဒီး 12 န့ၣ် တၢ်ထုကဖၣ်, တၢ်ထုကဖၣ်မ့ၢ်တၢ်အကါဒိၣ်လီၤ. လၢသရၣ်တဂၤန့ၣ်န့ၣ် ကဘၣ်ဘါထုကဖၣ်, ဘၣ်ဘါထုကဖၣ်, ဘၣ်ဟံးန့ၢ်တၢ်ဆၢကတီၢ်လီၤဆီလၢတၢ်ထုကဖၣ်. အဝဲလံာ်စီဆှံ လၢလံာ်ယိၤဟၣ်အဆၢဒိၣ် 15 အဆၢဖိ 7 တဲဝဲဒၣ်, သုမ့ၢ်အိၣ်ဆိးလၢယကလုၢ်ကထါအပူၤ, ဒီးယကလုၢ်ကထါမ့ၢ်အိၣ်ဆိးလၢသုပူၤဒီး, ဖဲသုသးဃ့န့ၣ် သုကမၤန့ၣ်လီၤ. အဃိဒီး တၢ်ထုကဖၣ်မ့ၢ်တၢ်အကါဒိၣ်လီၤ. တၢ်ထုကဖၣ်မ့ၢ်တၢ်လၢ အလိၣ်ဝဲသပှၢ်ကတၢၢ်လၢ ပှၤမၤတၢ်သးခုကစီၣ်တၢ်ဖံးတၢ်မၤ, လၢတၢ်ကတဲာ်ကတီၤအသးလၢတၢ်ထုကဖၣ်, အိၣ်ဒီးတၢ်ထုကဖၣ်အဂ့ၢ်အကျိၤလီၤတံၢ်လီၤဆဲး, အိၣ်ဒီးတၢ်ထုကဖၣ်အစရီလီၤတံၢ်လီၤဆဲး, ပမ့ၢ်အိၣ်ဒီးတၢ်ထုကဖၣ်အစရီလီၤတံၢ်လီၤဆဲးမး ပဘါထုကဖၣ်. ခဲန့ၣ်လၢ ယဆိကမိၣ်လၢညါယမၤ down prayer အခါန့ၣ် ယမၤဝဲဒၣ်တၢ်ထုကဖၣ်အစရီသၢသၢ, ခဲန့ၣ် မၤက့ၤလၢ Zoom တဘျီဃီဒီး တၢ်ထုကဖၣ်အဘီ အိၣ်လံပှဲၤကလးလံလဲၣ်ဆိဒီး စးထီၣ်လၢ 2020, အိၣ်လံ 25067 ဘီ, အဝဲ အိၣ်ဒီးတၢ်ထုကဖၣ်အစရီလီၤတံၢ်လီၤဆဲး, ပစးလီၤဘါထုကဖၣ်, ပစးလီၤဘါထုကဖၣ်လၢတၢ်ဂ့ၢ်မတၤမတၤအဂီၢ်, စးလီၤဘါထုကဖၣ်, တၢ်စံးဆၢန့ၣ် လၢ နံၣ်မတၤလဲၣ်, လါမတၤလဲၣ်, ပဘါထုကဖၣ်တဘျီအံၤန့ၣ် ယံာ်ဝဲပှဲၤနွံ, ပှဲၤလါ, ဒ်န့ၣ် တၢ်စံးဆၢန့ၣ် ဒီးပစံးဘျုးကစၢ်, အဝဲန့ၣ်န့ၣ် ပဘါထုကဖၣ်အိၣ်ဒီးအစရီ, အဝဲန့ၣ်မးပကွၢ်ကဒါက့ၤ မ့ၢ်တၢ်လၢအကဲဘျုးကဲဖှိၣ်, ပတၢ်အိၣ်ဖှိၣ်အဂီၢ် ပစးလီၤဘါထုကဖၣ်လၢနံၣ်, တၢ်မနုၤနံၣ်မး ပစးလီၤလၢ တၢ်မနုၤကန့ၣ်အဒိန့ၣ် ပကပှ့ၤတၢ်အိၣ်ဖှိၣ်သိလ့ၣ်လီၤ. စးလီၤဘါထုကဖၣ်, မၤအီၤလီၤတံၢ်လီၤဆဲး, တၢ်အိၣ်ဖှိၣ်ဖိကိးဂၤဒဲး, ပမ့ၢ်မၤအီၤသကိးဒ်န့ၣ်န့ၣ် မ့ၢ်တၢ်လၢအဂ့ၤ, ယဲယမၤညီနုၢ်ယသး, ဒ်သိးပကပှ့ၤဆဲးကဲၤသကိး, စးလီၤဘါထုကဖၣ်လီၤ. တနံၤညါအံၤ ပစးလီၤဘါထုကဖၣ်လၢလါမတၤလဲၣ်, ဒ်န့ၣ်, မ့တမ့ၢ်ဘၣ်ဒီးပကလဲၤဆူတၢ်မၢလီၤတတီၤန့ၣ်, ပဘါထုကဖၣ်လၢတၢ်မၢလီၤဝဲအံၤအတၢ်လိၣ် ပမးလီၤဘၣ်. ဘါထုကဖၣ် ဘါထုကဖၣ်တုၤလၢတၢ်ဆိၣ်ဂ့ၤဟဲဒီးတၢ်ဖံးတၢ်မၤတခါတခါမ့ၢ်ဝံၤဒီး ပစးလီၤဘါထုကဖၣ် ကစၢ်စံးဆၢပတၢ်ထုကဖၣ်, ဒီးပလိၣ်ဘၣ်တၢ်မၤ, လိၣ်ဘၣ်တၢ်မၤ, စီၤမတၤ, နီၢ်မတၤလိၣ်ဘၣ်တၢ်ဖံးတၢ်မၤ, ပဘါထုကဖၣ်လၢအဂီၢ်, ဒီးပှၤဖိတအိၣ်, ပှၤသးလီပှၤအဖိ, ပစးလီၤဘါထုကဖၣ်လၢနံၣ်မတၤ, ဒီးလၢနံၣ်မတၤမၤန့ၢ်ကဒါက့ၤ, အဝဲန့ၣ် လၢအဝဲအဂီၢ်န့ၣ် ပဘါထုကဖၣ်ယံာ်ပှဲၤနံၣ်, အဝဲဖျါဝဲလီၤ. ပမ့ၢ်တအိၣ်ဒီးတၢ်ထုကဖၣ် အဂ့ၢ်အကျိၤစရီလီၤတံၢ်လီၤဆဲးအဃိဒီး, ပတသ့ၣ်ညါဘၣ်မး, ကစၢ်ယွၤစံးဆၢပှၤလၢပတသ့ၣ်ညါ, ပဃ့အခါပသ့ၣ်ညါ, ကစၢ်ယွၤဟ့ၣ်ပှၤတၢ်စံးဆၢအခါန့ၣ် ပတသ့ၣ်ညါဘၣ်. အဃိဒီး ပဘၣ်အိၣ်ဒီးတၢ်ထုကဖၣ်, ဆူညါတခါန့ၣ်န့ၣ် တၢ်ဖးယွၤကလုၢ်ကထါ, တၢ်ဖးလံာ်စီဆှံ, တၢ်ဖးလံာ်စီဆှံန့ၣ် တၢ်လၢအကါဒိၣ်ဝဲ လၢပဘၣ်ဖးအီၤ လၢတနံၤဘၣ်တနံၤ, လၢလံာ်ယိၤၡူ, လံာ်ယိၤၡူအဆၢဒိၣ် 1 အဆၢဖိ 8 တၢ်ပာ်ဖျါဝဲဒၣ် ဘၣ်ဃးလၢလံာ်စီဆှံမ့ၢ်တၢ်ဒ်လဲၣ်, ဒီးပဘၣ်ဖးကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်ဒ်လဲၣ်. လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်ကွံာ်လၢနထးခိၣ်ဘၣ်. မ့မ့ၢ်နဘၣ်ဆိကမိၣ်လၢအပူၤလၢမုၢ်ဆါဒီးလၢမုၢ်နၤ, ဒ်သိးနကပလီၢ်နသးဒီးမၤတၢ် ဒ်ကယဲၢ်တၢ်ကွဲးအသးလၢအပူၤလီၤ. အဂ့ၢ်ဒ်အံၤ, တုၤနုၤတစု နကဒုးဘီၣ်ထီၣ် နညီထီၣ်နကျဲ, ဒီးနကမၤဒီးတၢ်ကူၣ်သ့လီၤ. ဝဲ ကစၢ်ယွၤကလုၢ်ကထါနဲၣ်ပကျဲ, ကစၢ်ယွၤကလုၢ်ကထါနဲၣ်ပကျဲဒီးအဆၢပှၤ အဃိဒီးထါစံးထီၣ်ပတြၢၤ 119 အဆၢဖိ 105, နကလုၢ်ကထါန့ၣ်မ့ၢ်အူဒၢတဖျၢၣ်လၢယခီၣ်အအိၣ်, ဒီးတၢ်ကပီၤတဖျၢၣ်လၢယကျဲလီၤ. တၢ်လၢယွၤကလုၢ်ကထါန့ၣ် မ့ၢ်အူဒၢ, တၢ်လၢမ့ၢ်အူဒၢန့ၣ် ပဘၣ်ပာ်လၢပမဲာ်ညါ, ပမ့ၢ်ပာ်လၢပမဲာ်ညါဒီး ပကျဲန့ၣ်ကပီၤ, နမ့ၢ်ပာ်လၢနလီၢ်ခံန့ၣ် နကျဲခံး နမ့ၢ်ပာ်လၢနလီၢ်ခံန့ၣ်, မ့ၢ်အူမုၢ်နၤခီနဟးကွၢ်, နပာ်မ့ၢ်အူဒၢလၢနလီၢ်ခံ, နကျဲန့ၣ်တကပီၤဘၣ်, နကျဲခံးဘၣ်. အဃိဒီး ပမ့ၢ်ပာ်က့ၤလၢအမဲာ်ညါန့ၣ် ပကျဲန့ၣ်အကပီၤ. ဒီးဝံၤဒီး ဘၣ်သ့ပၢဆှၢဟံၣ်ဖိဃီဖိ, ဟံၣ်ဖိဃီဖိန့ၣ် ဘၣ်နၢၤဝဲ, ဘၣ်သိၣ်နၢၤဝဲ, ဘၣ်ကွၢ် ထိန်းဝဲ ဂ့ၤဂ့ၤဘၣ်ဘၣ်. အဝဲမ့ၢ်တၢ်အိၣ်ဖှိၣ်သရၣ်မူဒါလီၤ. လံာ်စီဆှံပာ်ဖျါဝဲဒၣ် မ့ၢ်တသိၣ်နၢၤဟံၣ်ဖိဃီဖိ, မ့ၢ်တမၤနၢၤအီၤန့ၣ် ကကွၢ်တၢ်အိၣ်ဖှိၣ်ဒ်လဲၣ်. အဃိဒီးလံာ်စီဆှံအတၢ်မ့ၢ်တၢ်တီ 1 တံၤမသ့း အဆၢဒိၣ် 3 နီၤ, 1 တံၤမသ့း အဆၢဒိၣ် 3 အဆၢဖိ 5, အဝဲပာ်ဖျါထီၣ်ဝဲဒၣ် ဟံၣ်ဖိဃီဖိ, ဘၣ်သိၣ်နၢၤဟံၣ်ဖိဃီဖိ တဲဝဲဒၣ်ဒ်လဲၣ်န့ၣ်, အဂ့ၢ်ဒ်အံၤ, ပှၤဂ့ၢ်စံၣ်ညီၣ်ဟံၣ်ဒၣ်ဝဲဒ်လဲၣ်ဒ်လဲၣ်န့ၣ်, မ့ၢ်တသ့ၣ်ညါဘၣ်ဒီးပှၤယွၤအတၢ်အိၣ်ဖှိၣ်ကသ့ဒ်လဲၣ်. အဝဲမ့ၢ်တၢ်ဂ့ၢ်တဘီလၢအဖးဒိၣ်ညါ. အဃိဒီးတနီၤနီၤန့ၣ် ကဆိကမိၣ်လီၤ. ဟံၣ်ဖိဃီဖိတက့ၢ် နကမ့ၢ်ထီၣ်ပှၤ နဖိကအိၣ်, နမါကအိၣ်, နဖိကအိၣ်, နသိၣ်မ့ၢ်တနၢၤသ့ၣ်တက့ၢ်, တနီၤနီၤမၤဒၣ်လုၢ်ပျိၢ်ကံလီၤ. မၤဒၣ်အပျိၢ်ကံလီၤ. အတၢ်ဆဲးကဒါဟီ, အဝဲန့ၣ်တလိၣ်တထဲလိာ်ဘၣ်. အဝဲအစံးဘျုးကဒါ ဒီးဝံၤဒီး တုၤဟံၣ်ဖိဃီဖိ တၢ်လၢဟံၣ်ဖိဃီဖိန့ၣ်အဂ့ၤတခါ, ခီပညီန့ၣ် တၢ်ဂ့ၢ်မ့ၢ်အိၣ်ဒီး ထောက်မ ကဲပှၤမၤစၢၤတၢ်, ဟံၣ်ဖိဃီဖိကဲလီၤတၢ်မၤစၢၤ, နဖိအိၣ်, နမါအိၣ်န့ၣ်မၤစၢၤ, နဝၤအိၣ်န့ၣ် အကမၤစၢၤ, အဃိဒီး ပဘၣ်သိၣ်နၢၤ, မ့ၢ်ပၢဆှၢဟံၣ်ဖိဃီဖိမ့ၢ်န့ၣ်မးဒီး တၢ်အိၣ်ဖှိၣ်န့ၣ် ပၢဆှၢဝဲန့ၣ်လီၤ. အဝဲမ့ၢ်ဒၣ်တၢ်အိၣ်ဖှိၣ်သရၣ်အမူဒါလၢ နညါန့ၣ်ယဲပာ်ဖျါခဲလၢာ်န့ၣ် အိၣ်ဝဲဒၣ် 14 ဘီ, 14 ဘီ, အဝဲန့ၣ်ယနာ်လၢ ကမ့ၢ်တၢ်ဘျုးတၢ်ဖှိၣ် တမံၤမံၤ လၢပဝဲဒၣ်ပှၤမၤလိတၢ်သ့ၣ်တဖၣ်အဂီၢ်, ဒီးအဃိဒီး လၢတၢ်မၤလိဝဲဒ်အံၤအဃိဒီး ပကမ့ၢ်ထိၣ်သတြီၤက့ၤလၢပတၢ်အိၣ်မူပူၤ ပလိၣ်ခဲလၢာ်တဘီလဲၣ်. မ့တမ့ၢ်ဘၣ်ဒီး တၢ်အိၣ်ဖှိၣ်သရၣ်ယဲန့ၣ်န့ၣ် ဒ်သိးခဲန့ၣ်ပှၤတနီၤဒုးကမ့ၢ်ဝဲဒၣ် တမ့ၢ်တၢ်အိၣ်ဖှိၣ်သရၣ်ဘၣ်. အဃိဒီး ယအဲၣ်ဒိးသ့ၣ်ညါစ့ၢ်ကီးလၢပကတိၤသကိးတၢ် တၢ်အိၣ်ဖှိၣ်သရၣ်အမူဒါဒီး မ့ၢ်တၢ်တမ့ၢ်တၢ်, ဒီးဝံၤဒီး တၢ်လၢပအဲၣ်ဒိးတဲသကိးက့ၤ, တဲစ့ၢ်ကီးဖျိဖျိဖျါဖျါလီၤ. တၢ်အိၣ်ဖှိၣ်သရၣ်န့ၣ် ကြၢးမ့ၢ်ဒ်အံၤလီၤ, ယထံၣ်ဒ်အံၤလီၤ, ယထံၣ်ဘၣ်ဒ်လီၤ. ဒီးပဟ့ၣ်တၢ်ခွဲးတၢ်ယာ်လၢပကတိၤသကိးက့ၤတၢ်လီၤ. ပၢ်သးလၢ ဟ့ၣ်ခီဟ့ၣ်နီၤပှၤလၢ တၢ်အိၣ်ဖှိၣ်သရၣ်အမူဒါ, အဃိသတးဒီး ပဃ့ဝံသးစူၤနီၤ ပှၤဖျိစီဆှံကၠိမ့ၢ်ဂ့ၤ, ပှၤကဲတၢ်အိၣ်ဖှိၣ်သရၣ်ဂ့ၤ ပာ်ဖျါလီၤမဲာ်သးဒီးတဲသကိးဘၣ်, အဝဲဒၣ်ပကနၣ်ကီး ယဆိကမိၣ်ဂ့ၤဒိၣ်ကဲအိၣ်, မ့ၢ်န့ၣ်မၤသးဒ်သိး သရၣ်မုၣ်တဂၤအတဲဝဲ, တၢ်ဖျိယၤသရၣ်ဒိၣ် လဲၤဘါယွၤတၢ်သီၣ် ဆိကမိၣ်သးဝဲဒၣ်လၢ ပှၤယ တၢ်ခါန့ၣ် ဘၣ်သ့ၣ်သ့ၣ် တၢ် တထံၣ်ဝဲဒၣ်ဘၣ်ဘီ, တၢ်သီၣ်ဒီး အီကမ့ၢ်တခါန့ၣ် တၢ်ခံဃိတထံၣ်ဝဲဧါ, မ့ၢ်မုၢ်ဆ့ၣ်လီၤတၢ်ကပီၤလီၤ, တၢ်သီၣ်န့ၣ်ကဲဝဲဒၣ်မဲာ်တဲးလဲးအီၤဒီး, တမ့ၢ်ပှၤကညီဒီး အိၣ်ဝဲတၢ်တဂၤလီၤ, ကဲသးဒ်န့ၣ်မးနီၤ, အဃိဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကပာ်ဖျါထီၣ် ပမဲာ်သးဝဲဒီးပတဲသကိးမးနီၤ. တၢ်ဘျုး ပဟ့ၣ်လီၤတၢ်ဆၢကတီၢ်လၢပှၤခဲလၢာ်မးနီၤ လၢကတဲသကိး, လံတဟါညါ ပတဲသကိးဒီး ပကသ့ၣ်ညါအါထီၣ်, ပကမၤလိအါထီၣ်လၢတၢ်မၤလိမးနီၤ. ပဖုရိ, ပဖုရိတဲ ဖျါထီၣ်သ့လီၤနီၤ ဖုရိ. သရၣ်မုၣ်ယူၤဝဲ, သရၣ်မုၣ်ယူၤဝဲ, နကဲတၢ်ဖိသရၣ်ဒီး နတဲပျးအါထီၣ်တစဲးဘီ. ဝံသးစူၤ ယအီၣ်လီၤယ camera တန့ၢ်ဝဲဒၣ်. နတဲအကလုၢ်မ့ၢ်သီၣ်သ့လီၤ တၢ်အံၤကီတဘၣ်. သရၣ်မုၣ်ဒိၣ်, နတၢ်သံကွၢ်ဖိ ဘၣ်ဃးလၢ တခါန့ၣ် တဲဖျါထီၣ်သ့နီၤ. မ့ၢ်အပၢ်, အန့ၣ်ဘၣ်, မ့ၢ်, မ့ၢ်, အိၣ်ဒၣ်ယဲဒီး တၢ်ဟ့ၣ်ကူၣ်လီၤ. တမ့ၢ်ပှၤခဲလၢာ်ဘၣ်ဘၣ်မနီၤ, မ့ၢ်ဒၣ်ပှၤစှၤဂၤလီၤ. ဒ်သိးတၢ်စံၣ်တဲၤတဲလီၤအဆၢကတီၢ်မးဒီး အဝဲဘၣ်, အဝဲသ့ၣ်ဘၣ် တဲလဲၣ် တီၢ်လီၤအခိၣ်လၢခုၣ်ဘီကိၣ်ဒီး မံဝဲဒၣ်ဘၣ်နီၤ, သိးမံဝဲဒၣ်ဘၣ်. တၢ်ဝဲန့ၣ်အီၤန့ၣ်မ့ၢ် ယဆိကမိၣ်ယံာ်ဘၣ်နီၤ, ပကဘၣ်မၤဒ်လဲၣ်. နမ့ၢ်လီၤအတၢ်ဆါအိၣ်ဃိသတး, တနၤနၤန့ၣ် ယထံၣ်ဃုတၢ်အိၣ်ဃိသတး စံၣ်စိၤသ့စိၤအိၣ်ဒီး အိၣ်မံနီၤလၢတၢ် တၢ်စိကိၣ်ဒီးမံဘၣ်သးအိၣ်, တဆိၣ်ဂ့ၤပျၢ်လၢၤမး နဘၣ်လဲၤခွဲးတရူး, လၢတဲစံၣ်စိၤသ့စိၤထဲ မ့ၢ်သရၣ်မုၣ် အဝဲမ့မ့ၢ်တုၤလၢတၢ်ကစီၣ်အဆၢကတီၢ်မးလီၤ, ဆၢကတီၢ်အဂၤန့ၣ်န့ၣ် မ့ၢ်တၢ်ဘျုးနီၤ, ဒီး ယအဲၣ်ဒိးစံးဆၢက့ၤတၢ်ဂ့ၢ်ဖိတစဲး, ယလဲၤမၤလိန့ၢ်တၢ်လၢ Australia တၢ်အိၣ်ဖှိၣ် လၢလဲၤ ပှၤကညီလၢလဲၤတုၤဖဲန့ၣ်ဒီး လၢပျၢၤစီခိၣ်န့ၣ် သရၣ်သမါဆ့ၣ်နီၤဒိၣ်တအိၣ်ဘၣ်. လၢကီၢ်အမဲရကၤလၢဆိကမိၣ်အိၣ်ဘၣ်တအိၣ်ဘၣ်တဒၣ်ဘၣ်. အဝဲသ့ၣ်မၤဒ်လဲၣ်န့ၣ် တၢ်ကျဲၤပှၤဘၣ်မူဘၣ်ဒါဒီးလဲၤတဲာ်တဲဖျါလီၤ. ခဲပှၤကဟ့ၣ်တၢ်ကစီၣ်မတၤလဲၣ်, ဒီးပှၤကဘါထုကဖၣ်မတၤလဲၣ်. အဝဲသ့ၣ်မၤအတၢ်ရဲၣ်တၢ်ကျဲၤခါန့ၣ်န့ၣ် ဖျါဃံဖျါလၤဘၣ်ယၤ. ဒီးပဝဲပအိၣ်လၢထံလီၢ်ကီၢ်ပူၤဝဲန့ၣ် သရၣ်သမါလၢဘၣ်မူဘၣ်ဒါန့ၣ် ပတီၢ်လီၤလၢ ပျၢၤစီခိၣ်ခဲလၢာ်လီၤ. တီၢ်လီၤလၢ စိမိၣ်ခိၣ်ခဲလၢာ်ဒီး ဘၣ်မူဘၣ်ဒါတဘၣ်မူဘၣ်ဒါန့ၣ် ဆ့ၣ်နီၤဆ့ၣ်နီၤယံၤဒီး ဒီးအကီၢ်လီၤဘျးဖဲန့ၣ်ဒီး ဘျီမံသပ့ၤဘၣ်သးတဘျီ နကိးဃါဒီးဖုဘၣ်သးကိးက့ၤကိးဆၢက့ၤတၢ်ဒ်စါအိၣ်မး, ဒ်စါန့ၣ်န့ၣ်အိၣ်ဒီး တဲတကးဘၣ်န့ၣ်န့ၣ် ဖျါလၢ တဂ့ၤဘၣ်, တဖျါဃံဖျါလၤဘၣ်ယၤဘၣ်မး. ယဲလၢ ပတမံခ့ပူၤန့ၣ် ပမံခ့ပူၤတဘျီတဘျီ, အခီပညီန့ၣ် မံခ့ပူၤတဘျီ တဘျီတဘျီမ့ၢ်လၢ တဘျီဘျီန့ၣ် ဒီတနၤညါတဘျီဘျီပဘၣ်လဲၤဆူပှၤ ပကတဲဒ်လဲၣ်, အနးဒိၣ်လၢလါ December တခါန့ၣ် ယကဲပၢၢ်ပလီၢ်ဆ့ၣ်နီၤ ယမံခ့ပူၤယသးတဘျီ, သနာ်က့ယမံခ့သနာ်က့ ယမဲာ်ချံတဘံၣ် ယတဲကစၢ်ယွၤမး, ဘၣ်မနုၤလၢယထံၣ်လၢလါ December န့ၣ် ပှၤအဲၣ်ဒိးစံးဘျုးကစၢ်ယွၤ, နၤနဲၣ်ဒိးစံးဘျုးယွၤ, နဲၣ်ဒိးဒုးအီၣ်မ့ၤ, နဲၣ်ဒိးကွဲဒုးအီၣ်ဒုးအီမးနီၤ. ဒီးအဃိဒီးထဲပှၤအဲၣ်ဒိးဟ့ၣ်တၢ်လီၤ, ထဲပှၤအဲၣ်ဒိးကွဲမုာ်တၢ်လီၤ, ထဲပှၤအဲၣ်ဒိးတူၢ်လိာ်တၢ်လီၤ. လါအဂၤနမ့ၢ်ပှၤတူၢ်လိာ်န့ၣ် ပှၤကဒူးကဒံးတၢ်. လါ December န့ၣ်မး နတဟဲသးဝံၣ်တၢ်လၢအဟံၣ်န့ၣ် တန့ၢ်ဘၣ်ဒၣ် ထီၣ်နၢ်ပျးတနၢ် ဒီးအဂၤဖး လါအဂၤဖးန့ၣ် လဲၤပာ်လီၤတၢ်ထုကဖၣ်တၢ်ဘါန့ၣ် တမိၣ်တူၢ်လိာ်သးဘၣ်. လါ December ဒီးယတဲ လါဒ်အမ့ၢ်အိၣ် 12 လါကသ့ဂ့ၤလီၤ. ယတဲပှၤလၢယထးခိၣ်ဒံး, အဘျီဝဲန့ၣ် ပှၤစးလီၤကွဲဘါယွၤနၤ, မုၢ်နၤခီလၢပှၤသးဝံၣ်တၢ် နဘၣ်အိၣ်ခီခီတုၤလၢ 12 နၣ်ရံၣ်, 12 နၣ်ရံၣ် 1 နၣ်ရံၣ်, ဒီးဝံၤဒီးဂီၤခီ 4 နၣ်ရံၣ်, ပှၤဘါယွၤ ပှၤကွဲယၤလၢဟံၣ်တဖျၢၣ်, 4 နၣ်ရံၣ်တဖျၢၣ်, 5 နၣ်ရံၣ်တဖျၢၣ်, 6 နၣ်ရံၣ်တဖျၢၣ်, ဒီး 6 နၣ်ရံၣ်အဟံၣ်ယလဲၤပၢၢ်လီၤဆ့ၣ်နီၤ, ယလဲၤပၢလီၤဆ့ၣ်နီၤဝံၤဒီး သရၣ်တဂၤစံး တတဲလီၤတၢ်ဝံၤလံ, ယမဲာ်ချံကွၢ်ကျိၤကျိၤ ယဘၣ်ဆဲးမၤတၢ်မနုၤတသ့ၣ်ညါလၢၤဘၣ်. ယဘၣ်ဆဲးမၤတၢ်မနုၤလဲၣ်, ယဆိကမိၣ်တၢ်ယၤခီ ယကွၢ်တရံးတၢ်ယၤခီယၤခီ အဝဲဆ့ၣ်နီၤလံ. ယသးဟးမၤ, သးဟးမၤသနာ်က့ ယမဲာ်ချံကွၢ်, မဲာ်ချံကွၢ်, ဒီးလၢခံယသ့ၣ်ညါလီၤအသးလၢ ဝံၤမး ယသးက့ၤသ့ၣ်နီၣ်သးလီၤ. လၢခံယဃ့ပျးယသး, အဝဲန့ၣ်မ့ၢ်ကသရၣ်မုၣ်တဲတၢ်ဂ့ၢ်ဝဲန့ၣ် ယပာ်သူၣ်ပာ်သးစၢၤ, အဃိဒီး ယဲယပာ်သူၣ်ပာ်သးစၢၤလၢတၢ်မနုၤလဲၣ်န့ၣ် ပဝဲစ့ၢ်ကီး ပမ့ၢ်အိၣ်လၢတၢ်မဲာ်ညါန့ၣ်န့ၣ် ပတၢ်ပာ်သူၣ်ပာ်သးအီၤ လၢတၢ်ကူတၢ်ကၤ, ပဝဲသရၣ်သမါအါတက့ၢ်ပှၤကညီ တၢ်ကူတၢ်ကၤတလိၣ်ဘၣ်ညီနုၢ်မးနီၤ, ပဘၣ်ပာ်သူၣ်ပာ်သးတၢ်ကူတၢ်ကၤ မ့ၢ်လဲၤလၢပှၤကညီ, ယသးကလဲၤဘါယွၤလၢ တၢ်ကံကိလၢသရၣ်မုၣ် ဟဲဂ့ၤဆံ, ဟဲဂ့ၤဆံဖဲလဲၣ်, သရၣ်မုၣ်နံၤနံၤလွံၢ်လီၤ. တလဲၤတုၤပူၤလၢသရၣ်မုၣ်ဟဲဂ့ၤဆံနီတဘျီ ထးခိၣ်တဂီၤညါ ပျီလီၤမ့ၢ် ကလဲၤတုၤလၢဟံၣ်တဘျီတဘျီ အဃိဒီး ကလဲၤဘါယွၤ ဖဲန့ၣ်အခါ တချုးယလဲၤဘါယွၤလၢအအိၣ်န့ၣ် ဒီးပှၤစူၢ်က့ၤနာ်လွံၢ်ဂၤဟဲဒိးဘျၢထံလၢပအိၣ်, ပှၤစူၢ်က့ၤ ပှၤမ့ၢ်ဟဲဒိးဘျၢထံလၢပအိၣ်န့ၣ် ပဟ့ၣ်အီၤလၢ ကညီသ့ကၤမး တဂၤတဘ့ၣ်တဂၤတဘ့ၣ် ဒီးဝံၤဒီး အဘျီဝဲန့ၣ် အတဘျီတၢ်ကိၢ်နၤ ယလဲၤ ယကၤဝဲဒၣ်လၢလဲၤကတၢၢ်ဒီး လၢ state တခါန့ၣ် အိၣ်ဒၣ်ဒ်န့ၣ် ယဆိကမိၣ်ယကဘါယွၤဖုဖုညီညီဒ်န့ၣ် ယအိၣ်ခီခီ တၢ်ဘါယွၤကစးထီၣ်ဘူးထီၣ်လံ ဒီးပှၤဟဲနၤ, ပယီၤလၢဟဲဒိးဘျၢထံလွံၢ်ဂၤန့ၣ် ဟဲကၤကညီအီကံလံ ကညီစ့ပျိၣ်အီကံလံ, ဟဲကၤကိးဂၤဒဲး, ယဲကဲသရၣ်ဒီး နကဲပှၤကညီ နကဲပှၤကညီအသရၣ်ဒံး, ကဲသရၣ်ဒံး, လၢဖဲန့ၣ် တၢ်အိၣ်ဖှိၣ်လၢစူၢ်က့ၤနာ်က့ၤတၢ်မၤကဒါကနၣ်ကူကၤ, ဒီးယသ့ၣ်ညါလီၤယသး, တဲယကထီၣ်လၢတၢ်ချၢတဘျီ ယကလဲၤဟံးထံ ယထံအိၣ်လၢကါဖီခိၣ်, တဲဝဲဒၣ်သရၣ်ဧၢ တဘၣ်လဲၤဟံးထံတဂ့ၤ, ထံအိၣ်ပာ်စၢၤလၢစပွဲဖီ ပပာ်န့ၢ်နၤလၢလၢပှဲၤပှဲၤလံ, ဒီးယတဲအီၤလၢတၢ်ကူၣ်သ့, ထံလၢမ့ၢ်ကယအိၣ်ဃာ်လၢပလီန့ၣ်န့ၣ် ယကဟံး, ယဲယမ့ၢ်အိၣ်ထံပလီန့ၣ် ယအိၣ်တၢ်အလၢာ်လီၤ, အိၣ်တၢ်အလၢာ်ဝံၤမး ယစူးကွံာ်လီၤ, တလၢာ်န့ၣ် ယတစူးကွံာ်ဘၣ်, ယက့ၤအိၣ်က့ၤဒၣ်, ဒီးယလဲၤဟံးအီကံန့ၣ် တမ့ၢ်လဲၤဟံးထံဘၣ်, ဒီးယလဲၤကၤက့ၤ အဝဲန့ၣ်ပပာ်သူၣ်ပာ်သးစၢၤ, မ့ၢ်ကဒ်သိးသရၣ်မုၣ်တဲလီၤ, မ့ၢ်တုၤလၢတၢ်ကစီၣ်အဆၢကတီၢ်ဒီး အဝဲသးလီၤဘံၣ်လီၤမဲာ်လီၤ. အဃိဒီးတၢ်အိၣ်ဖှိၣ်သရၣ်အိၣ်ဒၣ်တဂၤ, အဝဲလၢပှၤဟ့ၣ်မူဒါ, ပှၤတဲအီၤသရၣ်ဧၢ, ဖဲန့ၣ်တၢ်ဘါတၢ်ရဲၣ်တၢ်ကျဲၤပူၤန့ၣ် နဘၣ်ဆူၣ်က့ၤတၢ်, ဒ်သိးပတဲလီၤ, အိၣ်လၢ ကစီၣ်ခိၣ်ပှၤတီၢ်လီၤလၢ ကစီၣ်ခိၣ်ခဲလၢာ်လၢ state ဖီခိၣ်ခဲလၢာ်လီၤ. ဒီးပှၤစးလီၤတၢ်ရဲၣ်တၢ်ကျဲၤ အိးထီၣ်တၢ်ဘါ, အိးထီၣ်တၢ်ဘါဝံၤ အမ့ၢ်ဝံၤဒီးစီဆှံဝံၤဒီး ပှၤကမျၢၢ်ဆ့ၣ်နီၤလီၤ. ပှၤကမျၢၢ်ဆ့ၣ်နီၤဒီး ခွါယၢၤသးဝံၤဒီး ခွါယၢၤသးဝံၤဒီး မုၢ်ကသရၣ်ဝဲန့ၣ်န့ၣ် ဘံၣ်လီၤအမဲာ်လီၤ. ဘံၣ်လီၤအမဲာ်ဒီး ဘံၣ်ဘံၣ်ဘံၣ်ဒီး ခွါယၢၤလဲၤတယၢၤတယၢၤတယၢၤ မံဘၣ်အသးလီၤ. ဒီးပှၤဖးထီၣ်လံာ်စီဆှံ, ပှၤဖးထီၣ်လံာ်စီဆှံဒီး အဝဲလၢ မံဒီး အဝဲ မံတပ့ၤဘၣ်အသးဒ်န့ၣ်, ဒီးဝံၤဒီး ဖးထီၣ်လံာ်စီဆှံဒီးကိးထီၣ်တၢ်သးဝံၣ်, တၢ်သးဝံၣ်အပှၤသးဝံၣ်လွံၢ်ဆၢ, တၢတဆၢ, ပှၤဂဲၤဆၢထၢၣ်သးဝံၣ်အဝဲ တပၢၢ်လီၤဒံးဘၣ်, ခံဆၢတဆၢ, သၢတဆၢပၢၢ်လီၤ, လွံၢ်ဆၢတဆၢတဘျီဃီန့ၣ် အဝဲကနၣ်တၢ် ယၤခီယၤခီကွၢ်လီၤပှၤကမျၢၢ်ဆူအံၤဆူန့ၣ်, ဒီးအဝဲဘၣ်မူဘၣ်ဒါပှၤတဲတ့ၢ်အီၤလၢနဘၣ်ဆူၣ်ဘျးတၢ်န့ၣ်, တဘျီပှၤသးဝံၣ်တၢ်ကတၢၢ်လၢကတၢၢ်လဲၤဆူၣ်ဘျးတၢ်, လဲၤဆူၣ်ဘျးတၢ်, တၢ်စံၣ်တဲၤတဲလီၤလၢပှၤတစံၣ်တဲၤတဲလီၤဘၣ်တၢ်ဒံးဘၣ်, တၢ်မၤဘူၣ်လၢပှၤတထၢဘၣ်ဒံး ပှၤဘၣ်က့ၤလီၤ. အဃိဒီး အဝဲန့ၣ်တၢ်အိၣ်ဖှိၣ်သရၣ်မံခ့ဘၣ် အဝဲန့ၣ် အဝဲတၢ်ရဲၣ်တၢ်ကျဲၤဝံၤဆိ, အတနီၤနီၤသးခုနၤ တဂီၤညါ တနံၤညါပဘါယွၤဝံၤဆိ, နီၤန့ၣ်မတၤ အ့လံနၤမး, တနီၤနီၤ ဟ့ၣ်လီၤတၢ်သ့, မ့ၢ်သရၣ်မုၣ်ကၠူဝဲ, မ့ၢ်ဒ်ဘီဘၣ်, မ့ၢ် လူၤလၢယၤလၢယဆိကမိၣ်မး ယဲယၤန့ၣ်ဒ်သိး တမ့ၢ်လၢယတဲလၢပှၤအဂုၤအဂၤဘၣ် ယတဲလၢယတၢ်အိၣ်ဖှိၣ်လီၤမး ယတၢ်အိၣ်ဖှိၣ်ဖိလီၤ. ယအဲၣ်ဒိးလၢအမၤန့ၢ်တၢ်ဘၣ်. တနွံမး ပဟဲတြူာ်တၢ်လၢ တၢ်ဘါယွၤသရိာ်န့ၣ် အိၣ်ဒၣ်ပကတဲနၣ်ယံာ်ဘၣ်အံၤလီၤမး. ပနၢ်ဟူက့ၤကစၢ်ယွၤကလုၢ်တၢ် အဲၣ်ဒိးလၢအမၤန့ၢ်တၢ်အဃိဒီး မ့ၢ်လိၣ်လၢယၤလၢ ယကဘၣ်ကတဲာ်ကတီၤတၢ်မူလိၤလဲၣ်ဘၣ်နီၤ. တၢ်ကစီၣ်ဆၢကတီၢ်န့ၣ် ဘၣ်မနုၤဃိသး ဘၣ် ဒ်ဘၣ်တနီၤန့ၣ်န့ၣ် ကနၣ်တၢ်ကစီၣ်န့ၣ် အဝဲသ့ၣ်တငိးဝဲအခိၣ်ဘၣ်မး. ဒီးအဝဲသ့ၣ် စ့ၢ်နီၤဒၣ်ဒီးဘံၣ်မဲာ်ဒီးကနၣ်ဝဲဘၣ်. ခဲအံၤဒ်သိးငိးအခိၣ်ကဒီးန့ၣ်န့ၣ် ပအိၣ်လၢတၢ်မဲာ်ညါ ပမ့ၢ်တၢ်ကစီၣ်န့ၣ် ပှၤမ့ၢ်ငိမံန့ၣ်ဒီး ပဟ့ၣ်တၢ်ကစီၣ် ပဂံၢ်ပဘါတအိၣ်ဘၣ်. ကဲလီၤသးဒ်န့ၣ် ယက့ၤဆိကမိၣ်ယသးမ့ၢ်တၢ်မူလိၣ်လဲၣ် ဘၣ်ဆၣ်သနာ်က့ ယတၢ်ကစီၣ်န့ၣ် တမ့ၢ်အထီဘၣ်န့ၣ် တထီဘၣ်. ဒီး ဒ်သိးကနံၤဂံၢ်န့ၣ် ဘၣ်ဂီၢ်ဒီးယအိၣ်ကျဲးစၢးဒီးကတဲာ်ကတီၤကစီဒီဘၣ်. မ့ၢ်